အဆိပစံးဘျုးဘၣ်က့ၤကစၢ်သးဘိယွၤဘျုးဖှိၣ် လၢဆိၣ်ဂ့ၤပှၤ ဒီးဟ့ၣ်ကဒီးပှၤမုၢ်ဂီၤဃံလၤတၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးပကဟဲဒီးရ့လိာ်ဘၣ်ပသးဒီးအီၤအဃိ ပစံးဘျုးဘၣ်စ့ၢ်ကီးအီၤန့ၣ်လီၤ. ဒီးတၢ်ဆိကတၢၢ် ခဲအံၤပကဆၢဂ့ၤသကိး ကစၢ်ယ့ၣ်ၡူးခရံာ်လၢနံၤလၢအဂ့ၤ ကစၢ်ယ့ၣ်ၡူးခရံာ်မ့ၢ်ဝံၤဒီး ပကဆၢဂ့ၤလိာ်သကိးပသးစ့ၢ်ကီးန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိးလီၤ ပဝဲလၢအိၣ်လၢကီၢ်ပူၤသ့ၣ်တဖၣ်အဂီၢ် ပကဆၢဂ့ၤလိာ်သကိးပသးလၢဂီၤလၢဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဝဲလၢအိၣ်လၢကီၢ်ချၢမ့ၢ်ဂ့ၤ ကီၢ်ဆၢမ့ၢ်ဂ့ၤ လၢတၢ်ဆၢကတီၢ် လၢတၢ်လီၢ်အဂၤသ့ၣ်တဖၣ်အဂီၢ် နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးစ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤ ကစၢ်သးဘိယွၤအဘျုးအဖှိၣ် လၢဆိၣ်ဂ့ၤပှၤ ဒီးဟ့ၣ်ပှၤတၢ်ဆၢ ဟ့ၣ်ပှၤတၢ်ခွဲးတၢ်ယာ်လၢအဂ့ၤ လၢတဂီၤညါအံၤ, တကးဒံးဘၣ် ပစံးဘျုးဘၣ်စ့ၢ်ကီး မုၢ်တဂီၤညါအံၤ ပှၤလၢကမၤသကိးတၢ်ဒီးယၤ ပသရၣ်သရၣ်မုၣ်သရၣ်သ့ၣ်တဖၣ် လၢကဘါထုကဖၣ်မ့ၢ်ဂ့ၤ, ဒီးကဟ့ၣ်ခီဟ့ၣ်နီၤလီၤပှၤလၢကစၢ်ယွၤကလုၢ်ကထါသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်က့ၤအီၤ, တကးဒံးဘၣ် ပစံးဘျုးဘၣ်ဆိစ့ၢ်ကီး ပပုၢ်သ့ၣ်တဖၣ်လၢကဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ကဒိးန့ၢ်ပှၤ camera မ့ၢ်ဂ့ၤ, တကးဒံးဘၣ် ပစံးဘျုးဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဂၤဒဲး လၢဟဲဒီးရ့လိာ်သးဒီး ကစၢ်သးဘိယွၤလၢမုၢ်တဂီၤညါအံၤသ့ၣ်တဖၣ်, ဆၢလၢယွၤကဆိၣ်ဂ့ၤသု, ဒီးတလါညါအံၤ ဒ်မ့ၢ်ဝဲဒၣ်ခရံာ်အိၣ်ဖျဲၣ် အလါအသိး သုကဒိးန့ၢ်ဘၣ်စ့ၢ်ကီး သးတၢ်မုာ်တၢ်ခုၣ် သးတၢ်ဃူတၢ်ဖိး ကစၢ်ခရံာ်ကဟဲအိၣ်ဖျဲၣ်ထီၣ်လၢသုသူၣ်က့ၣ်သးလဲအပူၤ, ဒီးမုၢ်တနံၤညါအံၤအတၢ်အိၣ်မူစ့ၢ်ကီး သုကလဲၤခီဖျိဘၣ်အီၤပှဲၤဒီးတၢ်မၤနၢၤလၢကစၢ်အဂံၢ်ဘါအဂီၢ်န့ၣ် မ့ၢ်ယတၢ်ဆၢဂ့ၤ ဒီးထုကဖၣ်လၢသုဂီၢ်စ့ၢ်ကီးန့ၣ်လီၤ. ဒီးတၢ်ဆိကတၢၢ် ယကဖးဒိကနၣ်လံာ်စီဆှံတဆၢမ့ၢ်ဝံၤ ဒီးကွဲမုာ်ကစၢ်သးဘိယွၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. စံးထီၣ်ပတြၢၤယွၤတက့ၢ်, ပှၤကိးကလုာ်ဒဲးသ့ၣ်ဧၢ, သးဝံၣ်ထီၣ်အီၤတက့ၢ်, ပှၤဂီၢ်မုၢ်ခဲလၢာ်သ့ၣ်ဧၢ. အဂ့ၢ်ဒ်အံၤ, အဘျုးအဖှိၣ်အိၣ်လၢပဖီခိၣ်ဒိၣ်မးလီၤ. ဒီးယွၤအတၢ်မ့ၢ်တၢ်တီအိၣ်ဝဲဆိးဝဲလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. နဘျုးဒီးနတၢ်ဆိၣ်ဂ့ၤအဃိ, ဒီးတနၤညါပမံဘၣ်မုာ်ခုၣ်ခုၣ်ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့ ဒိၣ်ကတၢၢ်ဆၢကတီၢ်နၣ်ရံၣ်ခဲအံၤဒၣ်လဲာ်, ပဒိးန့ၢ်ဘၣ်တၢ်မူအသါ လၢပကလဲၤခီဖျိဒီးအိၣ်မူဘၣ်ဒံး, ပကမၤလၤကပီၤဘၣ်ဒံးကစၢ်သးဘိယွၤ, ပကကဲဘျုးကဲဖှိၣ်ဘၣ်ဒံးအဃိ တၢ်ဘျုးဒိၣ်မးန့ၣ်လီၤ. ကစၢ် မ်နမံဘၣ်တၢ်စံးထီၣ်ပတြၢၤအီၤစ့ၢ်ကီးန့ၣ်တက့ၢ်. ဝံသးစူၤဒီးဟဲအိၣ် ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤက့ၤကစၢ်ကလုၢ်ကထါ လၢကသီၣ်ထီၣ်လၢမုၢ်တဂီၤညါအံၤ ခီဖျိလၢပဖံဖံသရၣ်မုၣ်စ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤအီၤ, ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး ကစၢ်ကလုၢ်ကထါသ့ၣ်တဖၣ်အံၤ ကမ့ၢ်ဒၣ်ဝဲတၢ်ဟဲလၢကစၢ်, ဒီးကစၢ်ကကတိၤတၢ်ဒီးပှၤလၢမုၢ်တဂီၤညါအံၤ, ကစၢ်သးဘိယွၤကဆိၣ်ဂ့ၤက့ၤ စ့ၢ်ကီးတၢ်ထုကဖၣ်လၢကဘၣ်တၢ်ဆှၢထီၣ်လၢမုၢ်တနံၤညါအံၤစ့ၢ်ကီး, ကမ့ၢ်ဒၣ်ဝဲတၢ်လုၢ်မူစီဆှံလၢဘၣ်နသး, ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီး စဲးဖီကဟၣ် line connection သ့ၣ်တဖၣ် လၢပကသူလၢ်အီၤလၢမုၢ်တဂီၤညါအံၤ, ကစၢ်သးဘိယွၤကဆိၣ်ဂ့ၤက့ၤ ကအိၣ်ဒီးတၢ်ကလုၢ်လၢအသီၣ် ရှဲဝဲ တကးဒံးဘၣ်အမဲာ်ညါ ဆိၣ်ဂ့ၤသးကညီၤက့ၤစ့ၢ်ကီး ယွၤပှၤဂီၢ်မုၢ်ကိးဂၤဒဲး လၢဟဲဒီးရ့လိာ်သးဒီးကစၢ်သးဘိယွၤလၢမုၢ်တဂီၤညါအံၤ, ကစၢ်သးဘိယွၤကဆိၣ်ဂ့ၤက့ၤအီၤ လၢအတၢ်ဟဲဒီးအတၢ်က့ၤလီၤအံၤ, သုတကဲထီၣ်တၢ်ခီလီလၢအဝဲသ့ၣ်အဂီၢ်တဂ့ၤ, ကဒိးန့ၢ်ဘၣ်ဝဲသးဂံၢ်ဘါနီၢ်ခိဂံၢ်ဘါလၢပှဲၤ ဒီး မုၢ်တနံၤညါအံၤလၢအတၢ်အိၣ်မူပူၤစ့ၢ်ကီး, ကစၢ်သးဘိယွၤကဆိၣ်ဂ့ၤ, ဒီးကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢအသးလၢကစၢ်သးဘိယွၤ, ကစၢ်သးဘိယွၤအိၣ်စ့ၢ်ကီးဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ပအးလီၤက့ၤအီၤလၢနစုပူၤလီၤ. ပၢဒီးပၢပှၤဒ်တၢ်ဘၣ်နသး လၢခရံာ်မံၤဃိပဃ့နၤလီၤ ပၢ်သးဘိယွၤကစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤ ထါသးဝံၣ်ကမ့ၢ်ဝဲဒၣ် ထါအသီ 511, ထါအသီ 511, ဒီးပှၤလၢကဆှၢပှၤလၢတၢ်သးဝံၣ်မ့ၢ်ဝဲဒၣ် ပသရၣ်စၢ်စံလိစ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤပသရၣ်, ဒီးဒ်န့ၣ်အသိး ပဖံဖံလၢဒ်န့ၢ်ပှၤတၢ်စ့ၢ်ကီးန့ၣ်လီၤ. ဒီးခဲအံၤ ကဖးဒိကနၣ်လံာ်စီဆှံတဆၢ ဒ်ပဖံဖံသရၣ်မုၣ်ဃုထၢဃာ်ဝဲအသိးစ့ၢ်ကီးန့ၣ်လီၤ. ဖျါဖဲလူၤကၣ်အဆၢဒိၣ် 2 အဆၢဖိ 8, 9, လူၤကၣ်အဆၢဒိၣ် 2 အဆၢဖိ 8, 9. ဒီးလၢကီၢ်အဝဲန့ၣ်အပူၤ, ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကလူးတဂၤဆၢထၢၣ်လၢအဃၢၤ, ဒီးယွၤအလၤကပီၤ ကပီၤထီၣ်ဝးတရံးအီၤ ကပြုၢ်ကပြီၤသတးဒီး အသူၣ်ပျံၤအသးဖုးဝဲဒိၣ်မးလီၤ. ကဖးကဒီးအသီတဘျီ. ဒီးလၢကီၢ်အဝဲန့ၣ်အပူၤ, ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကလူးတဂၤဆၢထၢၣ်လၢအဃၢၤ, ဒီးယွၤအလၤကပီၤကပီၤထီၣ်ဝးတရံးအီၤ ကပြုၢ်ကပြီၤသတးဒီး အသူၣ်ပျံၤအသးဖုးဝဲဒိၣ်မးန့ၣ်လီၤ. ဒိၣ်မးလီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပဖံဖံ သရၣ်မုၣ်အစုပူၤ လၢကဟ့ၣ်ခီဟ့ၣ်နီၤလီၤပှၤလၢကစၢ်ယွၤကလုၢ်ကထါ လၢလၢပှဲၤပှဲၤစ့ၢ်ကီးန့ၣ်လီၤ. မၤသံလီၤ. Sweet December to you all. ပှၤကိးဂၤဒဲး ဂီၤဂီၤလၢအဂ့ၤ, လၢထံဂၤကီၢ်ဂၤ ထံဂၤကီၢ်ဂၤအဂီၢ် ကမ့ၢ်တနီၤနီၤကမ့ၢ်ဒၣ်လၢနံၤလၢအဂ့ၤ, တနီၤနီၤကမ့ၢ်လၢနၤလၢအဂ့ၤလီၤ. စံးဘျုးဘၣ်ကစၢ်ယွၤဒိၣ်မးလၢဟ့ၣ်ယၤခွဲးဒ်န့ၣ်လီၤ. ဒီးစံးဘျုးဘၣ်စ့ၢ်ကီးတၢ်အိၣ်ဖှိၣ်သရၣ်ခိၣ်နၢ်သ့ၣ်တဖၣ်, ဒီးပှၤဘၣ်မူဘၣ်ဒါကိးဒံကိးနီၢ်ဂၤဒဲး လၢကစၢ်အဘျုးအဖှိၣ်အဃိ, ယဟဲဒီးဆၢထၢၣ်ဘၣ်ကဒီးအသီတဘျီ, ဒီးအကိးဘျီဒဲးန့ၣ် ယအဖးခိၣ်, ဘၣ်မနုၤလဲၣ်ဆိုတော့ လၢပအိၣ်န့ၣ် ပှၤသမှံၤသ့ၣ်တဖၣ်ဟဲတုၤန့ၣ် သရၣ်ဒိၣ်သရၣ်မါထီသ့ၣ်တဖၣ် သရၣ်သရၣ်မုၣ်သ့ၣ်တဖၣ် တဂၤဒီးတဂၤ တဘျီဘၣ်တဘျီ ဟံးန့ၢ်တၢ်ဆၢကတီၢ် ဒီးဟ့ၣ်တၢ်ကစီၣ်သ့ၣ်တဖၣ် ကနၣ်မူဒိၣ်မး, ဒီးတဘျီဃီန့ၣ် ဒိးန့ၢ်ဘၣ်သးတၢ်ဂံၢ်တၢ်ဘါ ဒီးယအိၣ်ဒၣ်သးကနံၤဖိလီၤ. ယအိၣ်တကတဲာ်ကတီၤသးမနုၤမးစ့ၢ်ကီး မဟါကဒုး ယဖိခွါ မုၢ်ဆါခီ ယသရၣ်ဒိၣ်တဲဒ်လဲၣ်, တဲဝဲ အမိၢ် ဟံးန့ၢ်တၢ်ဆၢကတီၢ်, ယတဟံးန့ၢ်ယံၤဒီး ယသးယသုကနီၣ် ယသးကနီၣ်, တဲ သရၣ်သရၣ်မါသ့ၣ်တဖၣ်အါကံလီၤန့ၣ် ဟ့ၣ်အဝဲသ့ၣ်တၢ်ဆၢကတီၢ်လီၤ. ဘၣ်ဆၣ်သနာ်က့ ကစၢ်အဘျုးအဖှိၣ်လီၤ. ယပာ်ဒ်တၢ်ဆိၣ် ယတညဲစ့ၢ်ကီးဘၣ်, တမ့ၢ်လၢယဖျဲးစ့ၢ်ကီးစ့ၢ်ကီးဘၣ်, ဒါပေမဲ့ ဖဲသ့ယဟ့ၣ်တၢ်အဂ့ၤကတၢၢ်လၢ ကစၢ်ယွၤအိၣ်ဒီးလၢကမျၢၢ်ကိးနံၤဝဲနၤအဂီၢ်န့ၣ်လီၤ. စံးဘျုးဘၣ်ကစၢ်ယွၤ, ယွၤအပှၤဂီၢ်မုၢ်ကိးဒံကိးနီၢ်ဒဲး လီၤဘူးလီၤယံၤ ထံလီၢ်ကီၢ်ပူၤ ထံဂုၤကီၢ်ဂၤ, ထံဆၢကီၢ်ဆၢသ့ၣ်တဖၣ်လၢ ဘူးသကိးဘါသကိးပှၤတၢ်တဘျီညါအံၤ, ဒီးတကးဒံးဘၣ် တနီၤနီၤလၢ အိၣ်လၢသရိာ်ပူၤ တနီၤလၢပကီၢ်ပူၤ, တနီၤလၢ Zoom မ့ၢ်ဂ့ၤ, လၢ YouTube မ့ၢ်ဂ့ၤ, တနီၤလၢ Facebook မ့ၢ်ဂ့ၤ, ဘူးသကိးဘါသကိးတၢ်ကိးဒံကိးနီၢ်ဒဲး ဆၢဂ့ၤဆၢဝါဘၣ်သုကိးဒံကိးနီၢ်ဒဲးန့ၣ်လီၤ. တဘျီဃီစ့ၢ်ကီးတၢ်ဘျုး အဲၣ်ဒိးစံးဘျုးစံးဖှိၣ်စ့ၢ်ကီး ယွၤအပှၤဂီၢ်မုၢ်သ့ၣ်တဖၣ် လၢအဟ့ၣ်တၢ်မၤဘူၣ်မၤတီၢ်လၢတၢ်ကိးမံၤကိးကပၤဒဲးအပူၤ, လၢဆံဆၢပူၤမ့ၢ်ဂ့ၤ, လၢနုာ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, လၢတနီၤလၢတၢ်ဘါထုကဖၣ်ဆၢဂ့ၤဆၢဝါမ့ၢ်ဂ့ၤ, တနီၤလၢပတၢ်အိၣ်ဖှိၣ်တၢ်လိၣ်အလီၢ်သ့ၣ်တဖၣ် လၢအလီၢ်ခံပထံၣ်ဘၣ်လီၤ. ပအိၣ်ဒီး curtain မ့ၢ် လဲကၤအသီတဘ့ၣ် လၢပဒီပုၢ်ဝဲၢ် ဖိဒိၣ်မုၣ်လၢထံဂုၤကီၢ်ဂၤသ့ၣ်တဖၣ် အဝဲသ့ၣ် ဟ့ၣ်မၤဘူၣ်မၤတီၢ် ဒီးမၤဃံမၤလၤ ဘၣ်သရိာ် ဒီးပကွၢ်လၢ ကဲသ့ၣ်အိၣ်အါကံလီၤ, ပကွၢ်လၢလီၤအဲၣ်လီၤကွံအါကံလီၤ, ဒီးပဝဲလၢ ပနီၢ်ကစၢ်ဒၣ်ဝဲန့ၣ် အစ့ၢ်ဝါထီၣ်တဘျီ ယဆိကမိၣ် ယပာ်ကဖီလၢယသး လၢ ပဒိးန့ၢ်ဘၣ်ပတံၤသကိး ဒီးသရၣ်သမါသ့ၣ်တဖၣ် လုၢ်ဒိၣ်ပှ့ၤဒိၣ်ဒ်န့ၣ်အဃိစ့ၢ်ကီးန့ၣ်လီၤ. ဆၢဂ့ၤဆၢဝါဘၣ်သုကိးဒံကိးနီၢ်ဒဲး တနီၤနီၤန့ၣ် တၢ်မၤစၢၤမၤဘၣ်လၢ တၢ်မၤကဆှဲကဆှီကၠိမ့ၢ်ဂ့ၤ, တၢ်မၤဃံမၤလၤကၠိလၢတၢ်ကိးကပၤဒဲး, လၢတၢ်ဘါကၠိတၢ်လိၣ်သ့ၣ်တဖၣ်စ့ၢ်ကီး, တသ့ဖဲတသ့, အဝဲသ့ၣ်ဟ့ၣ် တၢ်ဆၢကတီၢ် ဒီးမၤသကိးအဂ့ၤကတၢၢ်အဃိ ကစၢ်ယွၤကမ်ကစၢ်ယွၤဆိၣ်ဂ့ၤဘၣ်သုကိးဒံကိးနီၢ်ဒဲး, မ်ယွၤဘျုးဖှိၣ်ထုးထီၣ် တၢ်ဆိၣ်ဂ့ၤအါကလီၤဘၣ်လၢသုကိးနီၢ်ကိးနီၢ်ဒဲး ယွၤအပှၤမုၣ် လၢအဟဲသ့ၣ်တဖၣ်မ့ၢ်ဂ့ၤ, လၢအိၣ်လၢထံကီၢ်တၢ်လီၢ်ကိးပူၤဒဲးမ့ၢ်ဂ့ၤ, မ့ၢ်ယတၢ်ဆၢဂ့ၤဆၢဝါလၢမုၢ်တဂီၤညါအံၤန့ၣ်လီၤ. အါဒၣ်တၢ်က့ၤနၢ်ဟူဘၣ် တၢ်စံၣ်တဲၤတဲလီၤတၢ်စံးကတိၤသ့ၣ်တဖၣ် လၢထူကလုၢ်ယွၤကထါဒီးယကနၣ်စ့ၢ်ကီးန့ၣ် သူၣ်ဂ့ၤ ကဲထီၣ်တၢ်ဂံၢ်တၢ်ဘါလၢနီၢ်သးအဂီၢ်, ဒီးကဲထီၣ်တၢ်ဘျုးတၢ်ဖှိၣ်လၢပတၢ်မူတၢ်မူပူၤစ့ၢ်ကီးန့ၣ်လီၤ. ဒီးယနီၢ်ကစၢ်ဒၣ်ဝဲတနံၤအံၤ တဂီၤညါအံၤန့ၣ် ယဃုထၢထီၣ်ဝဲ လံာ်ဖဲမကၢ ဖိဒိၣ်မုၣ်သရၣ်မုၣ်ဒီး ဖးထီၣ်ဝဲ လူၤကၣ်အဆၢဒိၣ် 2 ဆၢဖိ 8 တုၤလၢ 9 ယကဖးထီၣ်အသီတဘျီစ့ၢ်ကီးန့ၣ်လီၤ. ဒီးလၢကီၢ်ဝဲန့ၣ်အပူၤ ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကလူးတဂၤဆၢထၢၣ်လၢဃၢၤဒီးယွၤအလၤကပီၤ အိၣ်ဝးတရံးအီၤကပြုၢ်ကပြီၤသတးဒီး အသူၣ်ပျံၤအသးဖုးဝဲဒိၣ်မးလီၤ. သူၣ်ပျံၤအသးဖုးဒိၣ်မးလီၤ. ပမ့ၢ်ကွၢ် ခရံာ်အိၣ်ဖျဲၣ်အဆၢကတီၢ်အပူၤန့ၣ် ပထံၣ်ဘၣ်ပှၤကိးဒံကိးနီၢ်ဒဲး သူၣ်ခုသးညီလီၤ. ပကိးလၢ Sweet December, December တလါလၢပနၢ်ဟူဘၣ်တၢ်သူၣ်ဝံၣ်သးဆၢသ့ၣ်တဖၣ် တၢ်ဖဲအဆၢကတီၢ်အဂၤ ပမ့ၢ်နၢ်ဟူ တၢ်သူၣ်ဝံၣ်သးဆၢဘၣ်ဃးဒီး Christmas အတၢ်သးဝံၣ် ခရံာ်အိၣ်ဖျဲၣ်အတၢ်သးဝံၣ်သ့ၣ်တဖၣ်န့ၣ် အယၤသးကမ့ၢ်ကအိၣ်တမ့ၢ်ဘၣ်. ဘၣ်ဆၣ်သနာ်က့ ဒ် December လါ စးထီၣ်တဘျီဃီန့ၣ် ခရံာ်အိၣ်ဖျဲၣ်တၢ်သးဝံၣ် ဒ်နၤစီဆှံနၤအိၣ်ဘီၣ် ဒီးပှၤကွၢ်သိ အိၣ်ဘ့းသလ့ဟ့ၣ်ဝ့ၢ်စံၣ် တၢ်သူၣ်ဝံၣ်သးဆၢဒ်သ့ၣ်တဖၣ် ဒီးတၢ်သူၣ်ဝံၣ်သးစဲအဂၤသ့ၣ်တဖၣ်လၢပနၢ်ဟူလၢ ကွဲၤလိလိမ့ၢ်ဂ့ၤ, လၢ Facebook မ့ၢ်ဂ့ၤ, လၢ radio သ့ၣ်တဖၣ်မ့ၢ်ဂ့ၤန့ၣ် ကဲထီၣ်တၢ်သူၣ်ခုသးခုလၢပဂီၢ်, ဒီးတလါန့ၣ် ပကမၤဒ်ဖှံလီၤမနုၤလဲၣ်, ဘၣ်မနုၤလဲၣ် ဒီတနံၤညါကစၢ်အံးထွဲကွၢ်ထွဲပှၤ ပမ့ၢ်ဂံၢ်ထီၣ်ဒွးထီၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် တလၢာ်လၢၤဘၣ်. ဘၣ်မနုၤလဲၣ်ဒီး တဘျီတခီၣ်ပထံၣ်ဘၣ်တၢ်ဖီတၢ်, တဘျီတခီၣ်တၢ်သူၣ်ကိၢ်သးဂီၤ, တဘျီတခီၣ်ပဟးဂီၤမူဟးဖျိး, တဘျီတခီၣ်ပအိၣ်လၢတၢ်မုာ်တၢ်ပၢၢ် ဒ်န့ၣ်အဆၢကတီၢ်န့ၣ် ပတၢ်ကိၢ်တၢ်ဂီၤသ့ၣ်တဖၣ်မၤဒ်ဖှံလီၤ, ဒီးပှၤဂၤဒုးတဲတဘၣ်, ယဲယနီၢ်ကစၢ် ယသးပှၢ်တုၤထဲအံၤန့ၣ် ယသူၣ်ခုသးခုလီၤ. ယနၢ်ဟူတဘျီ ယနၢ်ဟူတၢ်သူၣ်ဝံၣ်သးစဲ ယသးညါန့ၣ် လီၤဂာ်ဒ်ယက့ၤအိၣ်က့ၤလၢယဆံးဆံးအနီၢ်ကစၢ်, ပဆံးဆံးခါန့ၣ် ဒ် Christmas ဘူးထီၣ်အံၤန့ၣ် ပသးခုလီၤ. Christmas တုၤ sweet December တချုးဘၣ်သၢအသီ အနၢ် midnight service န့ၣ် ပသူၣ်ခုသးခု ပနှုတ်ဆက်လီၤပသး sweet December ထုဧါ, တဘျီ ပလဲၤဘါယွၤ midnight service လၢဟံၣ်ကပိာ်ကပၤ သ့ၣ်မုၢ်သ့ၣ်ဒ့ အ firm tree မ့ၢ်အိၣ်စ့ၢ်ကီးန့ၣ်မး, တဘျီတခီၣ်က firm tree အကီ တခီဘျီတၢ်လီၢ်တနီၤနီၤတပီၤ, အန့ၣ်ပမၤထီၣ် ပကယၢကယဲလီၤလၢ ဆၣ်ဖိတၢ်ဖိ တၢ်ကစဲးကစီၣ်ဖိ ဒ်ဘီလိဖိတၢ်ဖိ တၢ်ဂီၤတၢ်ဖီၣ်ဖိ ပမၤလီၤ ခရံာ်ဖ့ပှၢ် ရောင်စုံစာရွက် စက္ကူဖိသရၣ် ပမၤဃံမၤလၤ ပပာ်ဒ် Christmas tree ဖိ ဒီးပသူၣ်ခုသးခုလီၤ. ပကတဲာ်ကတီၤဝဲဟဲပမၤမနုၤလဲၣ်, ပကဘၣ်ကတဲာ်ကတီၤတၢ်မနုၤလဲၣ်, ဒ်န့ၣ်စ့ၢ်မ့ၢ် ပသကိးသ့ၣ်တဖၣ်လၢပမ့ၢ်ထံၣ်လီၤပသးန့ၣ် ပသးခု ဟဲ Christmas န့ၣ် ပကလဲလီၤပ present change ပကဟ့ၣ် ပစ္စည်းလဲလှယ်ပါ present change ဒ်စ့ၢ်မ့ၢ်န့ၣ် ပကမၤ ပကပှ့ၤမနုၤလဲၣ်, မုၣ်ဖိဖိသရၣ် ပစူၢ်တ့ၢ်ဃာ်သရၣ် ပကဒိၣ်လီၤပသး ထဲပျီစ့ၢ်ဟးအံၤဝဲ ခဲလၢာ်တၢ်ဘူၣ်တၢ်ခုၣ်ခဲလၢာ်အဃိ ပကိးလၢ sweet December ယသးညါ ပစံးခါပခါယုာ်ဒ်န့ၣ်မး, ဒီးလၢခံ ပမ့ၢ်လဲၤလၢ ဆိုင် သ့ၣ်တဖၣ်, ဆိုင် သ့ၣ်တဖၣ်လၢအီလီၤ Christmas တၢ်သး ကျင်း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  ဝဲတၢ်အါတဝီ ကဲလီၤဒ်ပဖှံပညီ ပသးခုဃုာ်ဒီး တၢ်သူၣ်ဝံၣ်သးစဲန့ၣ် ပနှစ်မျိုး ပသးခုဃုာ်ဒီး လၢခံ လၢတၢ်ဘၣ်ယွၤကၠိစ့ၢ်ကီးဒ်န့ၣ်လီၤ. ပကၠီသကိးခွါယၢ် လၢ Christmas တၢ်သးဝံၣ် ပကစး wish ဟံၣ်တဒူၣ်ဘၣ်တဒူၣ် ပကဟးသူၣ်ဝံၣ်သးဆၢ, ဖဲန့ၣ်အခါန့ၣ် တၢ်မနုၤမးတဒူၣ်ဆၢတအိၣ် တၢ်တြီလၢတအိၣ်အဃိန့ၣ် သဘျ့လီၤ. ပကလဲၤဆၢဂ့ၤဆၢဝါပှၤသူၣ်က့သးပှၢ်သ့ၣ်တဖၣ် ပကဟ့ၣ်ဝဲသ့ၣ် တၢ်ဟ့ၣ်သ့ၣ်တဖၣ်ဒ်န့ၣ် ပကအိၣ်ဒီးတၢ်ထုကဖၣ် ပကဘါယွၤဒ်လဲၣ် ပကမၤ program ပဆွဲဒံးခါ ဒီးတလါလီၤန့ၣ် တနွံညါအံၤ ပကမၤမနုၤလဲၣ် ခဲကဲတသီန့ၣ် ပဘၣ်မနုၤလဲၣ် ပကပာ်ဒံးခါ အပှဲၤလီၤ. လၢပဝဲလၢပသူၣ်ခုသးခု ဒီးပသူၣ်ပိၢ်သးဝးဃုာ်လီၤ. မ့ၢ် 30 25 သီတဘျီဃီန့ၣ် 24 သီန့ၣ် ပမၤ midnight service 25 သီဒီးပအိၣ်ဒီး တၢ် Christmas တၢ်လိာ်ကိၢ်လိာ်ကွဲသ့ၣ်တဖၣ် တၢ်အီၣ်တၢ်အီသ့ၣ်တဖၣ်ပအီၣ် ပဆၢဂ့ၤဆၢဝါလီၤပသး ပထံၣ်လီၤပသးဒီး ပနှုတ်ဆက်လီၤပသး Merry Christmas to you ဒ်န့ၣ်စ့ၢ်မ့ၢ်န့ၣ် အပျီဘၣ်ပှၤလီၤ. တုၤလီၤအသီ 31 သီတဘျီဃီန့ၣ် လၢပ church မး လၢပ church ပမၤန့ၣ် ပမၤ jackpot ပမၤတၢ် တ plastic တနုာ်တၢ်ဒီတၢ်လၤ တၢ်အီၣ်တၢ်အီလၢ ပမိၢ်ဟ့ၣ်ပသးတဂၤတဂၤတဂၤ ကွဲးလီၤတဂၤ နံပါတ် တခါတခါ ပှၤမ့ၢ်ဟဲအဂၤ 50 ပူနမဲ မဲပေါက် ပ family dinner မိသားစု ဟဲစိာ်တၢ်အီၣ်တၢ်အီသ့ၣ်တဖၣ် နဟဲစိာ်မ့ၤ နဟဲစိာ်ကသူ နဟဲစိာ်တၢ်တပီၤ နဟဲစိာ်တၢ်ကပီၤ နဟဲစိာ်ကသူထံ ဆီညါ နဟဲဒီးဆီဒံၣ်ကၠီၤ ဒ်စ့ၢ်မ့ၢ်မး ပဟဲစုဖီၣ်လိာ်ဖိလဲၣ်လၢ စပွဲဖီခိၣ်ဒီးပအီၣ်သကိး နအီၣ်ယကသူ ယအီၣ်နကသူ ပသးခုအါယံၤလီၤ. အတၢ်သ့ၣ်တဖၣ်န့ၣ် ပထံၣ်မှံ ဒီးပဆၢဂ့ၤဆၢဝါလီၤပသး အိၣ်တၢ်ပျီဒိၣ်မးလီၤ. အဃိန့ၣ် ယသးညါအိၣ်ဒ်ယမ့ၢ် ပှၤလၢအဒ့တၢ်သနာ်သးဆၢလၢတၢ်သူၣ်ဝံၣ်သးဆၢအသိးမး ယဃုထၢန့ၣ် ယအဲၣ်ဒိးတဲပၠးတၢ်သူၣ်ဝံၣ်သးဆၢ တၢ်သးဝံၣ်လၢ တၢ်မနုၤ အခိၣ်တီန့ၣ်မ့ၢ်ဒၣ် ထါသးဝံၣ်လၢအလီၤမၢ်တယုၢ်, ယအဲၣ်ဒိးတဲပၠးတၢ်ဂ့ၢ်ဝဲန့ၣ်န့ၣ်လီၤ. ဖဲပတဲတချုးယလဲၤလၢထါသးဝံၣ်အလီၤမၢ်တယုၢ်န့ၣ် ပထံၣ်ဘၣ်လီၤ. ပမ့ၢ်ပဝဲခရံာ်ဖိသ့ၣ်တဖၣ်န့ၣ် ပအိၣ်ဒီးတၢ်သူၣ်ခုသးခုအဒိကတၢၢ်တမံၤ လၢဖဲလါဒံၣ်အဆၢကတီၢ်န့ၣ် ပအိၣ်ဒီးတဂၤဒီးတဂၤ ပဆၢဂ့ၤဆၢဝါအသးတကးဒံးဘၣ် လၢပသးညါအီၤစ့ၢ်ကီး မ့ၢ်ဒၣ်ခရံာ်အိၣ်ဖျဲၣ်န့ၣ် တၢ်ဆၢကတီၢ်ဖးဒိၣ်လၢပဝဲခရံာ်ဖိအဂီၢ်လီၤ. ဘၣ်မနုၤလဲၣ်ဆိုတော့ ကစၢ်ခရံာ်အုၣ်က့ၤခီၣ်က့ၤပှၤ လၢဟီၣ်ခိၣ်ဖိအကတီၢ်ဒ်အံၤဝဲအံၤန့ၣ် မ့ၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်, မ့ၢ်ဆၢကတီၢ်ဖးဒိၣ်အသိး, လိၣ်ဘၣ်တၢ်တူၢ်လိာ်မၤအီၤဒိၣ်ဒိၣ်မုၢ်မုၢ်, လီၤတံၢ်လီၤဆဲး, ဃံဃံလၤလၤ, အိၣ်ဒီးအခီပညီ နီၢ်ခိဒီးနီၢ်သးလၢပှၤကိးဂၤဒဲးအဂီၢ်န့ၣ်လီၤ. သးပှၢ်တုၤလၢဖိသၣ်ဆံးစ့ၢ်ကီး, ပနီၢ်ခိအဂီၢ်လၢဟံၣ်ဖိဃီဖိသ့ၣ်တဖၣ် ပပာ်ဖှိၣ်ပသး လၢပစံး ပစံးခါန့ၣ် ပဒီပုၢ်ဝဲၢ်ဖိသ့ၣ်တဖၣ် ဒ်နဒ်ဆၢကတီၢ်ဒ်န့ၣ်န့ၣ် ပစံးစ့ၢ်ပှၤဟ့ၣ်ပှၤဒီးမုၢ်ဖိတနံၤမး ငါးပြားဆယ်ပြားဖိ, တဘျီတခီၣ်ပမ့ၢ်တအီၣ်ပပာ်ဖှိၣ်ဒံးခါ, တုၤလီၤလၢ Christmas ဆၢကတီၢ်ပလဲၤပှ့ၤ သကြားလုံးဖိ, ဒ်ခဲတၢ်ဖိ ခဲဖျဲးဖိ လၢကမီၤဆံးဆံးဖိ, ဒ်န့ၣ်စ့ၢ်မ့ၢ် ပထုးလီၤလၢပဲးက့ၤဖိ ပပာ်လၢ ပဘၣ် Christmas tree အဖီလာ် ဒီးပဟ့ၣ်လီၤတၢ် present ဒ်န့ၣ်အသိးလၢတၢ်ဘါယွၤကၠိစ့ၢ်ကီးပမၤဒ်န့ၣ် တုၤခဲအံၤပမၤတၢ်ဝဲန့ၣ် မ့ၢ်ဒၣ်တၢ်ဃံတၢ်လၤ ဒီးပဆၢနၢ်ဟူ ဒီးပဆၢဆၢဂ့ၤဆၢဝါဘၣ် ဟံၣ်ဖိဃီဖိတူၢ်ဖိထၢဖိကိးဂၤဒဲးစ့ၢ်ကီးန့ၣ်လီၤ. ဒီးတုၤပတနၢ်ပၢၢ်လၢဆၢကတီၢ်ဖးဒိၣ်အလုၢ်အပှ့ၤန့ၣ် ပှၤကိးဂၤဒဲးပာ်ကပာ်ဒိၣ်ကိးဂၤဒဲး, ဒီးပကမၤသကိးတၢ်ဃုဃုဖိးလၢတၢ် Christmas ခရံာ်အိၣ်ဖျဲၣ်တဘျီညါအံၤန့ၣ်တက့ၢ်. ဒီးပမ့ၢ်ကွၢ်န့ၣ် မ့ၢ်ပတၢ်ကမၢကမၣ်ဖးဒိၣ် လၢပှၤကွၢ်သိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢခရံာ်လံာ်စီဆှံဖဲမ့ၢ်ကပဖးထီၣ်န့ၣ် ပှၤကွၢ်သိသ့ၣ်တဖၣ် အဝဲသ့ၣ်ကွၢ်တၢ်လၢ ကွၢ်သိလၢမုၢ်နၤခီ, တၢ်လီၤကမၢကမၣ်လီၤ. အစိၤဆၢကတီၢ်ဖဲန့ၣ်န့ၣ် ကစၢ်ခရံာ် အဝဲကတိၤဆိပာ်ဝဲဝံ လၢယကအိၣ်ဖျဲၣ်ထီၣ်, အဝဲကအိၣ်ဖျဲၣ်ထီၣ် လၢဝံဧိၤမီၢ်ဧိၤ ပှၤလုၢ်တၢ်အဒိၣ် ပှၤကွဲးလံာ် ပှၤသ့တၢ်သိၣ်တၢ်သီတဖၣ် တၢ်ကယၢကယဲထီၣ် တၢ်ခဲလၢာ်န့ၣ် အဝဲတဲဆိတံၢ်ဃာ် ဒ်န့ၣ်အသိးန့ၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ် အဆိကတၢၢ်န့ၣ် အဝဲလဲၤဝဲဆူပှၤကွၢ်သိသ့ၣ်တဖၣ်န့ၣ်လီၤ. တဘျီတခီၣ်န့ၣ် ပမ့ၢ်ကွၢ်ပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်တဖၣ် ဘၣ်အိၣ်လၢပျီပူၤ, ဘၣ်မနုၤစ့ၢ်ဘၣ်ကွၢ်ဝဲအသိ, ဘၣ်ယိၣ်ထဲသိသ့ၣ်န့ၣ် တၢ်ဒုၣ်ဒါကဟဲမၤတံာ်တာ် ဒီးတၢ်ဖိတၢ်လံၤသ့ၣ်တဖၣ်ကဟဲအီၣ်ဘၣ်အီၣ်, အဝဲသ့ၣ်အဲၣ်ဝဲအသိန့ၣ် အဝဲသ့ၣ် မံသကိးဒၣ်သိလီၤ. သိမံလဲၤတၢ်လဲၣ် မံဟါမၢ်တဒူဒ်လဲၣ်န့ၣ် အဝဲသ့ၣ်သ့ၣ်ညါ ဒီးကွၢ်ဃုဝဲ, ဒီးလၢပဝဲခရံာ်အိၣ်ဖျဲၣ်အထါသးဝံၣ်အမူးသ့ၣ်တဖၣ် ခဲလၢာ်ပှၤအဲၣ်အီၤလၢဟီၣ်ခိၣ်ဒီဘ့ၣ်ညါအကျါန့ၣ် ခရံာ် ပှၤကွၢ်သိတၢ်သးဝံၣ် ဘၣ်ဃးဒီးပှၤကွၢ်သိအဂ့ၢ်န့ၣ် ထါသးဝံၣ်တယုၢ်တဲဘၣ်ပှၤလၢ မူခိၣ်ကလူးသးဝံၣ်ဆိတၢ်တဘျီ, ဒုးနၢ်ဟူပှၤကွၢ်သိ အိၣ်ဆိးဝဲလၢပျီ လၢမုၢ်နၤယိာ်အဂီၢ်ကတီၢ် ကဃုကယာ်က့ၤသိလၢအီၣ်ဆၣ်လီၤ. န့ၣ်ထါသးဝံၣ်အဂုၤအဂၤတဲဝဲဒ်လဲၣ်, လၢပလံာ်သးဝံၣ်ညါပူၤစ့ၢ်ကီး ထါသးဝံၣ်အသီ 763 စ့ၢ်ကီး ကွဲးဝဲဖဲပှၤကွၢ်သိလၢမုၢ်နၤခါ ဆ့ၣ်နီၤဒီးခိအသိ မူခိၣ်ကလူးလီၣ်ဖျါထီၣ်အသး ကပြုၢ်ကပြီၤဒိၣ်မး. လၢလံာ်စီဆှံအပူၤစ့ၢ်ကီးဒၣ်လဲာ်န့ၣ် ပှၤကညီအတၢ်အိၣ်မူန့ၣ် အဝဲတဲပၠးတံၢ်ဃာ်ဝဲဒၣ် ပှၤကွၢ်သိသ့ၣ်တဖၣ် တၢ်အိၣ်မူဂဲၤ ဒီးတၢ်ဖံးတၢ်မၤအဂ့ၢ်န့ၣ်လီၤ. ပမ့ၢ်ကွၢ်လၢကီၢ် Palestine ပူၤန့ၣ် ပှၤကညီအတၢ်အိၣ်မူအတီၢ်န့ၣ် အိၣ်သၢကလုာ်လီၤ. တကလုာ်န့ၣ် တၢတကလုာ်န့ၣ် ပှၤကိးလၢ Bedouin အဝဲသ့ၣ်န့ၣ် အိၣ်လၢခူဒိၣ်ဝ့ၢ်ဒိၣ် ဒီးအဟံၣ်ဃီ အဃံၢ်ဒိၣ်ဃီဒိၣ် ဒီးအဝဲသ့ၣ်အတၢ်စုသ့သ့ၣ်တဖၣ်အိၣ် ဒီးအတၢ်ဟဲနုာ်တၢ်တိၤစ့သ့ၣ်တဖၣ်လၢအိၣ် ပှၤထူးပှၤတီၤသ့ၣ်တဖၣ် ဒီးမ့ၢ်ပှၤတူၢ်ဒိၣ်ကီၢ်ဒိၣ်တဖၣ်န့ၣ်လီၤ. လၢခံတကလုာ်န့ၣ်မ့ၢ်ပှၤ Fellahin အဝဲန့ၣ်မ့ၢ်ပှၤအိၣ်လၢဒူသဝီ ပှၤထူစံာ်ဖိသ့ၣ်တဖၣ် သူၣ်တၢ်ဖျးတၢ် ဒီးကၠိနွါ ဒီးအိၣ်ဒီးကျီၢ်ဒီးနွါ ဒီးအဝဲသ့ၣ်အိၣ်ဒီးဟီၣ်ခိၣ်အတၢ်မၤန့ၣ်လီၤ. လၢခံတကလုာ်န့ၣ်မ့ၢ်ပှၤသၢကလုာ်တကလုာ်န့ၣ် ပှၤကိးလၢ Bedouin ဖိ အဝဲန့ၣ်န့ၣ်မ့ၢ်ဒၣ် ပှၤဟးဝ့ၤဝီၤ လီၤအဟံၣ်လၢအဂၢၢ်ဂၢၢ်ကျၢၤကျၢၤတအိၣ်ဘၣ်, ဒီးအဝဲသ့ၣ်သူၣ်ဒဲ ဒီးဘူၣ်သိဒီးမဲာ်တဲးလဲးဒီးတၢ်ဖိတၢ်လံၤသ့ၣ်တဖၣ် အဝဲသ့ၣ်န့ၣ်မ့ၢ်ဒၣ်ပှၤကွၢ်သိတဖၣ်န့ၣ်လီၤ. အဝဲသ့ၣ်ပှၤကွၢ်သိသ့ၣ်တဖၣ်န့ၣ် မ့ၢ်လၢပှၤကလုာ်အကျါန့ၣ် ပမ့ၢ်ကွၢ်န့ၣ် အတီၢ်အဖုၣ်ကတၢၢ်လီၤ. ဒီးအဝဲသ့ၣ်အတၢ်အိၣ်မူစ့ၢ်ကီးတဘီၣ်တညီဘၣ်, တၢ်ကူၣ်ဘၣ်ကူၣ်သ့ဒီးတၢ်သ့ၣ်ညါနၢ်ပၢၢ်စ့ၢ်ကီးတထီၣ်ဘးဘၣ်. ဘၣ်ဆၣ်သနာ်က့န့ၣ် မ့ၢ်အဝဲသ့ၣ်တဖၣ်မ့ၢ်ပှၤလၢအဆီၣ်လီၤအသး ပှၤလၢအသးစူၤ ဒီးအဝဲသ့ၣ် အဲၣ်ဘၣ်ဝဲအသိသ့ၣ်တဖၣ်အါမးလီၤ. လၢအတၢ်အိၣ်မူန့ၣ် တမ့ၢ်အညီဘၣ်. တဘျီတခီၣ်ဘၣ်လဲၤဝဲလၢ ဖီတၢ်စူၣ်အကျဲအိၣ် တနီၤနီၤဘၣ်, တဘျီတခီၣ်ဘၣ်ဟးလၢတၢ်စူၣ်တၢ်မဲအကျါအိၣ်, လၢၢ်ဧိၤလ့ဧိၤကစၢၢ်ကလိ, တုၤအသိမံဟါမၢ်န့ၣ် အဝဲသ့ၣ်ဘၣ်ကွၢ်ဃု, တဘျီတခီၣ်တုၤလီၤလၢ လီၤတဲာ်လၢ ကစၢၢ်လိၤ အဝဲသ့ၣ်ဘၣ်လီၤဝဲ ဒ်န့ၣ်စ့ၢ်မ့ၢ်လၢအိၣ်, ဘၣ်မနုၤလဲၣ်ဆို အဝဲသ့ၣ် အဲၣ်ဘၣ်ဝဲအသိ, ဒီးအဝဲကွၢ်ဝဲအသိမဲာ်တဲးလဲးသ့ၣ်တဖၣ် လၢကအီၣ်အီအဂီၢ်မ့ၢ်ဂ့ၤ, ထံအိၣ်နိကိၣ်အိၣ်အလီၢ်မ့ၢ်ဂ့ၤ, အဝဲသ့ၣ်ဘၣ်ကွၢ်ဃုဝဲ, ဘၣ်အိၣ်ဝဲဆိးဝဲ. အဃိန့ၣ် မူခိၣ်ကလူးဃုထၢထီၣ်ဝဲ အဲၣ်ဒိးတဲတၢ်သးခုကစီၣ် ဆူပှၤ တမ့ၢ်ပှၤလုၢ်တၢ်အဒိၣ်ဘၣ်, တမ့ၢ်ပှၤတူၢ်ဒိၣ်ကီၢ်ဒိၣ်ဘၣ်, တမ့ၢ်ပှၤတူၢ်အိၣ်စ့အိၣ်ဘၣ်, လဲၤဝဲလၢ ပှၤအတီၢ်အဖုကတၢၢ် လၢပှၤကွၢ်သိသ့ၣ်တဖၣ်အအိၣ် ဒီးတဲပၠးဝဲ ဒီးပှၤကွၢ်သိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအသူၣ်ဘျၢသးဘျၢ အဆီလီၤအသး ဒီးအသူၣ်ဂ့ၤသးဝါ ဒီးတၢ် အယောင်ဆောင်တအိၣ်မး အိၣ်ဒၣ် ဒ်ပတီၢ်မုၢ်အသိးအဃိန့ၣ် ဖဲကလုာ်ဂီၢ်မုၢ်ဟဲဖျါထီၣ်ဒီးကပြုၢ်ကပြီၤအခါန့ၣ် အဝဲသ့ၣ်တၢ်ပျံၤတၢ်ဖုးလီၤဘၣ်အီၤ, ပျံၤဝဲ, ပျံၤဝဲလၢတၢ်မနုၤလဲၣ်န့ၣ် ပျံၤဝဲလၢ ပှၤကဟဲဆံးန့ၢ်ဘၣ်ဖုးအသိ, ပှၤကမၤဘၣ်ဒိဘၣ်ထံးဘၣ်အသိ, ဘၣ်မနုၤလဲၣ် အဝဲသ့ၣ်အဲၣ်ဝဲအသိဒိၣ်မး, ဒီးတၢ်အဃိန့ၣ် ပမ့ၢ်ကွၢ် Christmas န့ၣ် Christmas ဒီးပှၤကွၢ်သိန့ၣ် ပခွဲးဆါအီၤတန့ၢ်မး, ဒ်မ့ၢ်ဒ်သိးသိးန့ၣ်လီၤ. ခရံာ်ဒီးပှၤကွၢ်သိန့ၣ် မ့ၢ်တမံၤဃီအဃိန့ၣ်လီၤ. လၢပမ့ၢ်ကွၢ် လၢတၢ်ထါသးဝံၣ်လၢအလီၢ်မၤတယုၢ်အပူၤန့ၣ် တၢ်စံၣ်တဲၤတဘျီန့ၣ် ပှၤကွၢ်သိတဖၣ်န့ၣ် အဝဲသ့ၣ် ဖဲခရံာ်အိၣ်ဖျဲၣ်အဆၢကတီၢ်န့ၣ် ပှၤကွၢ်သိသ့ၣ်တဖၣ်အအိၣ်န့ၣ် မူခိၣ်ကလူးလဲၤ ဖဲမ့ၢ်ကယဲၢ်တဲအသိး ဒီးဟ့ၣ်တၢ်ကစီၣ်လၢခရံာ်အိၣ်ဖျဲၣ် ဒီးကလဲၤယူးယီၣ်ပာ်ကဲဒီးကဟ့ၣ်တၢ်ကလဲၤကွၢ်အဂီၢ်, ဒီးအဖဲန့ၣ်အခါန့ၣ် အဝဲသ့ၣ်ဟဲထီၣ်မူခိၣ်ကလူးသ့ၣ်တဖၣ်အါဂၤ ကပြုၢ်ကပြီၤ ဖဲပှၤကွၢ်သိသ့ၣ်တဖၣ်သူၣ်ပျံၤသးဖုးအခါန့ၣ် အဝဲသ့ၣ်တဲတဘၣ်ပျံၤတၢ်တဂ့ၤ, ယဲစိာ်န့ၢ်သုတၢ်သးခုကစီၣ်, ဒီးအဝဲသ့ၣ်အိၣ်ဒီးတၢ်သးဝံၣ်, တၢ်သးဝံၣ်န့ၣ် တုၤမ့ၢ်ပှၤကွၢ်သိသ့ၣ်တဖၣ် နၢ်ဟူဘၣ်တၢ်သးဝံၣ်တယုၢ်အံၤန့ၣ် အဝဲသ့ၣ်မုာ်ဒိၣ်မး, ဒီးအဝဲသ့ၣ်ကမၢကမၣ်ဝဲ, ဒီးအဝဲသ့ၣ်သူၣ်ခုသးခု, တဘျီဃီတုၤမူခိၣ်ကလူးသ့ၣ်တဖၣ် ဟါမၢ်ကွံာ်အခါဆၢကတီၢ်န့ၣ် အဝဲသ့ၣ်ကိးလီၤအသကိးဒီး ကဲပကလဲၤဆူဝ့ၢ်ဘ့းသလ့ဃ့ၣ်, အဝဲသ့ၣ်လဲၤဝဲကိးဒံကိးနၤဒဲးအသိးန့ၣ်, တၢ်စံၣ်တဲၤတဲအခဲအံၤ ယအဲၣ်ဒိးတဲပၠးတၢ်ဂ့ၢ်ဖိတခါ, ပှၤတဲမုၢ်နၤဖိစ့ၢ်ကီးလၢကမ့ၢ်မး, ဒီးတနၤန့ၣ် ပှၤကွၢ်သိသ့ၣ်တဖၣ် ယံာ်တ့ၢ်အံၤ ကစၢ်ခရံာ်အိၣ်ဖျဲၣ်ထီၣ်ဝံၤမးအနံၣ် လၢအနံၣ်တဖၣ်အနံၣ်, ဒီးအဝဲသ့ၣ်အိၣ်ဖှိၣ်ရိဖှိၣ် အဝဲသ့ၣ်စုဖှိၣ်ရိဖှိၣ်ဒီးကွၢ်သိလၢမုၢ်နၤခါန့ၣ်, အဝဲသ့ၣ်တဲလီၤအသး, တဘျီန့ၣ် ဖဲပအိၣ်လၢပှၢ်လၢ်ကျါန့ၣ် မူခိၣ်ကလူးဟဲတဲဘၣ်ပှၤ, ဒီးဟဲသးဝံၣ်တၢ် တၢ်သးဝံၣ်တယုၢ်န့ၣ် သုသ့ၣ်နီၣ်ထီၣ်ဧါ. သံကွၢ်လီၤအသးတဂၤဒီးတဂၤ, တဂၤတဂၤ, တၢ်သးဝံၣ်အဖိန့ၣ်မုာ်ဂၤအံၤလီၤ. ဘၣ်ဆၣ်သနာ်က့န့ၣ် တဂၤမးတသ့ၣ်နီၣ်ထီၣ်က့ၤတၢ်သးဝံၣ်အမုာ်ဖိတယုၢ်လၢမူခိၣ်ကလူးဟဲသးဝံၣ်န့ၢ်အဝဲသ့ၣ်ဘၣ်. တသ့ၣ်နီၣ်ထီၣ်ဝဲသတုၤကလးဖဲန့ၣ် ကတိၤတၢ်, ကတိၤတၢ်မ့ၢ် မ့ၢ်တၢ်သးဝံၣ်ဝဲယၤ မ့ၢ်တၢ်သးဝံၣ်ယၤ, အဝဲသ့ၣ်တဲလီၤအသးအခါန့ၣ် နၢ်ဟူဝဲတၢ်ကလုၢ်သီၣ်, တၢ်ကလုၢ်သီၣ်လၢအယံၤ အဝဲသ့ၣ်ကနၣ်ဝဲထံထံဆးဆးအခါန့ၣ် မ့ၢ်ဒၣ်သိဖိတဒုအကလုၢ်သီၣ်, အကလုၢ်သီၣ်န့ၣ် တမ့ၢ်တၢ်သူၣ်ခုသးခုအကလုၢ်ဘၣ်, မ့ၢ်တၢ်မၤစၢၤယၤတဘီ, မၤစၢၤယၤတဘီ, ယတုၤလၢတၢ်ကီတၢ်ခဲ, ဒ်န့ၣ်စ့ၢ်မ့ၢ်မး, ဒ်နၢ်ဟူဘၣ်ဝဲလၢသိဖိတဒု တုၤဘၣ်တၢ်ကီတၢ်ခဲ ဒီးလိၣ်တၢ်မၤစၢၤလီၤ. လၢအဝဲသ့ၣ်တဂၤဒီးတဂၤကွၢ်လီၤသးအမဲာ်ညါခီယၤခီ, တၢ်မနုၤလဲၣ်, တၢ်ကလုၢ်သီၣ်မနုၤလဲၣ်. မ့ၢ်အဝဲသ့ၣ်ကွၢ်ထံထံဆးဆး ကနၣ်ဝဲအခါန့ၣ် မ့ၢ်ဒၣ်သိဖိတဒုအကလုၢ်, လီၤဘၣ်တၢ်ကီတၢ်ခဲ ဃ့တၢ်မၤစၢၤအကလုၢ်. သနာ်က့န့ၣ် ပှၤကလဲၤမၤစၢၤန့ၣ် ကွၢ်လီၤအသးယၤခီယၤခီ နကွၢ်ယၤ ယကွၢ် နကလဲၤယၤ ယကလဲၤယၤ ကွၢ်လီၤအသး မတၤမးတလဲၤဘၣ်. ပှၤလဲၤတဘူၣ်ဘၣ် ဘၣ်မနုၤတၢ်ခံးတၢ်နၤ ဒီးမ့ၢ်လၢတၢ်လီၢ်အဝဲန့ၣ်လၢအဝဲသ့ၣ်မ့ၢ်တၢ်လီၤပျံၤလီၤဖုးလၢပျီပူၤစ့ၢ်ကီးအဃိန့ၣ် အဝဲသ့ၣ်ကလဲၤအဂီၢ်န့ၣ် အဝဲသ့ၣ်ဆိကမိၣ်တဂၤဘၣ်တဂၤ မတၤကလဲၤ မတၤကလဲၤအခါန့ၣ် သူၣ်ဘီၣ်သးစၢ်ဖိတဂၤန့ၣ် အဝဲသ့ၣ် အဝဲဆၢထၢၣ်ဝဲတဘျီန့ၣ် ဟါ ယကလဲၤ, အဝဲဂဲၤဆၢထၢၣ်ဒီး အဝဲလဲၤဝဲဆူတၢ်ကိးအသီၣ် ဒီးသိဖိတဒု လိၣ်တၢ်မၤစၢၤအလီၢ်န့ၣ် လဲၤဝဲတဘျီဃီ, အိၣ်တတီၤဖိ ယံာ်တတီၤဖိမး, အဝဲဟဲက့ၤ, ဟဲက့ၤတဘျီဒီဂၤညါန့ၣ် အိၣ်ဒီးတၢ်သွံၣ်တၢ်စီ တၢ်မုၢ်တၢ်ဘိသ့ၣ်တဖၣ်ကွၢ် တၢ်ဆူၣ်တၢ်မဲသ့ၣ်တဖၣ်ကွၢ်, သနာ်က့အမဲာ်သးအဖီခိၣ်န့ၣ် အိၣ်ဒီးတၢ်သူၣ်ဖှံသးညီ လၢအဖံဘၣ်ခိၣ်န့ၣ် စိာ်အီၤဃုာ်ဝဲသိဖိ လၢအဘၣ်ဒိဘၣ်ထံးဘၣ်ကီဘၣ်ခဲ ဒီးသးစၢ်တဂၤအံၤမ့ၢ်ဘၣ်ဒိလၢတၢ်သွံၣ်တၢ်စီ ဘၣ်ဆၣ်သနာ်က့န့ၣ် မ့ၢ်လၢအမၤပူၤဖျဲးဘၣ် သိဖိတဒုအံၤအသးသမူအဃိန့ၣ် အမဲာ်အန့ၣ်ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ ဒီးဟဲက့ၤဝဲန့ၣ်လီၤ. ဖဲတုၤလၢအဝဲအသကိးအိၣ်န့ၣ် အဝဲစံးတဲဝဲဒ်လဲၣ် တၢ်လီၤဆီမၤအသးဒီး ဖဲယဟဲ ယလဲၤမၤစၢၤသိဖိန့ၣ် အဝဲလီၤတဲာ်လၢတြီၤညါဧိၤဒီး ယဘၣ်လဲၤမၤစၢၤအီၤကီကီခဲခဲ ယဟဲက့ၤ မၤစၢၤအီၤဒီး ယဟဲက့ၤကိးထီၣ်အီၤဒီး ဘၣ်ဆၣ်သနာ်က့န့ၣ်ဒီး တၢ်ကမၢကမၣ်တခါန့ၣ်ဒီး ဖဲယဟဲက့ၤလၢကျဲန့ၣ် ယနၢ်ဟူဘၣ် တၢ်သးဝံၣ်လၢ တၢ်သးဝံၣ်တယုၢ်လၢ ပမိၢ်န့ၢ်သးလီ ပသးပ့ၤနီၣ်တယုၢ်န့ၣ် ယသ့ၣ်နီၣ်ထီၣ်က့ၤ ဟဲပၢၢ်ထီၣ်က့ၤလၢယသးပူၤ ဒီးဖဲအသကိးသ့ၣ်တဖၣ်ကွၢ်အီၤဒီး အသးလီၤကတုာ်အပူၤန့ၣ် အဝဲသးဝံၣ်ထီၣ်ဝဲ တၢ်သးဝံၣ်တယုၢ်န့ၣ်လီၤ. ဖဲန့ၣ် အသကိးသ့ၣ်တဖၣ်စ့ၢ်ကီးသ့ၣ်နီၣ်လီၤက့ၤ တၢ်သးဝံၣ်လၢ ထါသးဝံၣ်တယုၢ်လၢအလီၤမၢ်တယုၢ် လၢအဝဲသ့ၣ်နၢ်ဟူတ့ၢ်ဝဲလၢနံၣ်တဖၣ်န့ၣ် ဒီးသးဝံၣ်သကိးထီၣ်ဝဲလၢဃူဃူဖိးဖိး လၢတၢ်ခူသူၣ်သးသူၣ်ဖှံသးညီန့ၣ်လီၤ. တၢ်ဂ့ၢ်သ့ၣ်တဖၣ်န့ၣ် နံၣ်တဖၣ်ပူၤကွံာ်ဝဲ တသီဘၣ်တသီ တနံၣ်ဘၣ်တနံၣ် ဖဲဖိသၣ်ယ့ၣ်ၡူးဒိၣ်ထီၣ်ဝဲန့ၣ် တုၤဝဲအဝဲကဲလီၤသရၣ်ဖးဒိၣ် သ့လံာ်သ့လဲၢ်သိၣ်လိပှၤဂီၢ်မုၢ်သ့ၣ်တဖၣ် ဟးစံၣ်တဲၤတဲလီၤလၢ ပှၤဂီၢ်မုၢ်သ့ၣ်တဖၣ်အကျါ ဖဲန့ၣ်န့ၣ် မုၢ်တနံၤန့ၣ် အပျဲၢ်အဘီၣ်သ့ၣ်တဖၣ် ဟဲဆူအအိၣ်, ဟဲဆူအအိၣ်ဒီးတဲဝဲဒ်လဲၣ်, သရၣ်ဧၢ, ခဲအံၤလၢပတြဲၤန့ၣ်မ့ၢ်ဒီး ပှၤမဲာ်ဘျီၣ်တဂၤန့ၣ် အဝဲဟဲအိၣ်ဖဲန့ၣ်ဒီး တဲပၠးဝဲ ဖိသၣ်သ့ၣ်တဖၣ်လၢတၢ်တဲ ဒီးတၢ်သးဝံၣ်လၢအဝဲသ့ဒီးသဲးလိဝဲန့ၣ်လီၤ. အကလုၢ်န့ၣ်မုာ်အါကံလီၤ. အဃိန့ၣ် အတၢ်သးဝံၣ်စ့ၢ်ကီး အဝဲသးဝံၣ်တၢ်သးဝံၣ်တယုၢ်န့ၣ်မ့ၢ် မုာ်စ့ၢ်ကီး ပတနၢ်ဟူဘူးစ့ၢ်ကီးဘၣ်. နသးလဲၤကွၢ်တဘီ, နမ့ၢ်လဲၤကွၢ်န့ၣ်မ့ၢ် နကထံၣ်ဘၣ်အဝဲလီၤ. အဝဲအတၢ်သးဝံၣ်သ့ၣ်တဖၣ်မ့ၢ်ဂ့ၤ တဲပၠးတၢ်တဲသ့ၣ်တဖၣ်န့ၣ် ပကနၢ်မုာ်အါကံလီၤ. တဘျီန့ၣ် ကစၢ်ခရံာ်န့ၣ် နၢ်ဟူဝဲတဘျီန့ၣ် အဝဲလဲၤကွၢ်ဝဲ, လဲၤကွၢ်ဝဲန့ၣ်ထံၣ်ဝဲ မ့ၢ်ဒၣ်ပှၤမဲာ်ဘျီၣ်တဂၤ အတၢ်သးဝံၣ်, ပှၤမဲာ်ဘျီၣ်တၢ်သးဝံၣ်တၢ်အသးကလုၢ်လၢမုာ်အါကံလီၤ. ဒီးအဝဲကိးဃီၤဝဲပှၤမဲာ်ဘျီၣ်တဂၤ, ဒီးထီၣ်ဝဲအမဲာ်ချံလၢအစု တဘျီဃီန့ၣ် ပှၤမဲာ်ဘျီၣ်တဂၤဂဲၤဆၢထၢၣ်တဘျီ, ကိးသတြီထီၣ်လၢတၢ်သူၣ်ခုသးခုအပူၤဒီးတဲဝဲဒ်လဲၣ်, ယထံၣ်ထီၣ်တၢ်လံ, ယထံၣ်ထီၣ်တၢ်လံ, လၢတၢ်သူၣ်ခုသးခုပူၤ, အသူၣ်ပိၢ်သးဝး, မ့ၢ်အမဲာ်ချံတထံၣ်တၢ်ဘၣ်, ကစၢ်ခရံာ်လဲၤထီၣ်ဘၣ်အမဲာ်ချံတဘျီ အဝဲမဲာ်ချံကပီၤလီၤတဘျီ, အဝဲသးခုတဘျီစံၣ်ထီၣ်တဘျီ အဝဲတဲ, ဟ့, ယထံၣ်ထီၣ်တၢ်လံ, ယထံၣ်ထီၣ်တၢ်လံ, ထဲန့ၣ်တဘျီဃီန့ၣ် ပှၤမဲာ်ဘျီၣ်တဂၤန့ၣ် အဝဲကွၢ်ထီၣ်ဝဲကစၢ်ခရံာ်ဒီး အဝဲစံးဘျုးစံးဖှိၣ် သံကွၢ်ဝဲကစၢ်ခရံာ်, နမ့ၢ်မတၤလဲၣ်. ဒီးကစၢ်ယ့ၣ်ၡူးခရံာ်န့ၣ် အဝဲကွၢ်အီၤဒီးနံၣ်ကမှံထီၣ်ဝဲဒီးတဲဝဲဒ်လဲၣ်, ပထံၣ်လီၤပသးလၢအပူၤကွံာ်တဘျုးနံၣ်လံဘၣ်. နတသ့ၣ်နီၣ်ဧါ. တၢ်သးဝံၣ်လၢနနၢ်ဟူအဆိကတၢၢ်တဘျီန့ၣ်ဖဲလဲၣ်, မ့ၢ်နသ့ၣ်နီၣ်ထီၣ်ဒံးဧါ. ထဲန့ၣ်တဘျီဃီပှၤမဲာ်ဘျီၣ်ဒီး ထံၣ်ထီၣ်က့ၤတၢ်ဒီးတဲဘၣ် ကစၢ်ခရံာ်ဘၣ်ဃးလၢ လဲၤမၤပူၤဖျဲးသိ, သိလၢအဘၣ်ကီဘၣ်ခဲတဒု, ဒီးဒိးန့ၢ်က့ၤဘၣ် နၢ်ဟူက့ၤ, အဝဲသ့ၣ်နီၣ်ထီၣ်က့ၤဝဲတၢ်သးဝံၣ်အဂ့ၢ်န့ၣ်လီၤ. ဒီးကစၢ်ခရံာ်စံးဆၢဘၣ်အီၤဒီးတဲဝဲဒ်လဲၣ်, မ့ၢ်လီၤ, ယပၢ်ကစၢ်ယွၤဟ့ၣ်လီၤ ပှၤကိးဂၤဒဲးလၢတၢ်သးဝံၣ်အံၤလၢကမၤလိဒီးတိၢ်န့ၢ်ဝဲလီၤ. ဘၣ်ဆၣ်သနာ်က့န့ၣ် ပှၤကိးဂၤဒဲးတတိၢ်န့ၢ်ဘၣ်, ပှၤတိၢ်န့ၢ်ဒၣ်ထဲပှၤစှၤဂၤ ဒီးတၢ်သးဝံၣ်ဒီးမၤဝဲထါဒ်နမၤအသိးန့ၣ်လီၤ. ပှၤအါဂၤဒီး တတိၢ်န့ၢ်တၢ်သးဝံၣ်ဘၣ်, အိၣ်ဒၣ်ပှၤစှၤဂၤလီၤ. ဒီးလၢပသးညါပူၤဒီး အိၣ်ပှဲၤဒီးတၢ်အဲၣ်တၢ်ကွံ ဒီးတၢ်မၤဂ့ၤန့ၣ်လီၤ. ပမ့ၢ်ကွၢ်တၢ်ဂ့ၢ်တၢ်ကျိၤဖိတခါအံၤန့ၣ် မ့ၢ်တၢ်လီၤကမၢကမၣ်ဒိၣ်မးလီၤ. နံၣ်တဖၣ်ပူၤကွံာ်ပူၤကွံာ်ထဲလဲၣ်ထဲလဲၣ်သနာ်က့န့ၣ် တၢ်သူၣ်ဝံၣ်သးဆၢ တဘျီတခီၣ်ပဆံးဆံးတၢ်သူၣ်ဝံၣ်သးဆၢသ့ၣ်တဖၣ် ပကနၢ်ပကစ့ပသးဝံၣ်က့ၤ ပသးဝံၣ်အဆူ အကလုၢ်မ့ၢ်ဘၣ်သနာ်က့န့ၣ် အဖျၢၣ်တဖျၢၣ် တဘျီတခီၣ်ပသးပ့ၤနီၣ်, တဘျီတခီၣ်အဖျၢၣ်ပသ့ၣ်နီၣ်စ့ၢ်ကီး တၢ်မ့ၢ်အကလုၢ်ကဘၣ်သးဝံၣ်ဒ်လဲၣ်န့ၣ် ပသးပ့ၤနီၣ်ကဒီး ဒ်န့ၣ်စ့ၢ်မ့ၢ်အိၣ်, ဘၣ်ဆၣ်သနာ်က့န့ၣ် ပှၤမဲာ်ဘျီၣ်အဝဲတဂၤန့ၣ် အဝဲသ့ၣ်နီၣ်ထီၣ်ဝဲတၢ်သးဝံၣ်တယုၢ်လၢအလီၤမၢ်တယုၢ်န့ၣ်, ဒီးခီဖျိလၢအတၢ်သးဝံၣ်တယုၢ်အဃိန့ၣ် အဝဲထံၣ်က့ၤ တၢ်အဃိန့ၣ် အဝဲအဂီၢ်စ့ၢ်ကီးတၢ်သူၣ်ခုသးခု တၢ်သူၣ်ဖှံသးညီ ဒီးအဝဲစံးထီၣ်ပတြၢၤဘၣ်ကစၢ်အဘျုးအဖှိၣ်န့ၣ်လီၤ. ဒ်န့ၣ်အသိးလီၤ. ပဝဲကိးဂၤဒဲးစ့ၢ်ကီး လၢခရံာ်အိၣ်ဖျဲၣ်အဆၢကတီၢ်အပူၤစ့ၢ်ကီး ပကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်ဖှံသးညီ, တၢ်လၢတၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ်သနာ်က့ ပကဒိးသန့ၤသးလၢကစၢ် ဒ်ပှၤကွၢ်သိသ့ၣ်တဖၣ် အဝဲသ့ၣ်တၢ်အိၣ်မူလီၤ တိၢ်လီၤအလီၤ ဒီးဖုၣ်ကနၢၤသနာ်က့န့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢကစၢ်မၤလၤကပီၤ, အဝဲသ့ၣ်ဒိးန့ၢ်ဘၣ်တၢ်သးခုအဆိကတၢၢ်လၢ ခရံာ်အိၣ်ဖျဲၣ်တဘျီညါအံၤန့ၣ်လီၤ. ဒ်န့ၣ်အသိး တၢ်သးဝံၣ်တယုၢ်လၢအမ့ၢ်ဝဲ အိဘ့းသလ့ဃ့ၣ်ဝ့ၢ်ဆံးဧၢ, ပထံၣ်ဘၣ်လီၤလၢ လံာ်တၢ်သးဝံၣ်ညါပူၤစ့ၢ်ကီးအိၣ်အီၤလီၤ. ဖဲခရံာ်အိၣ်ဖျဲၣ်အဟါ 1865 နံၣ်, ကီၢ်အမဲရကၤတၢ်အိၣ်ဖှိၣ်သရၣ်သးစၢ် Philip Brooks န့ၣ် အဝဲဒိးထီၣ်ကသ့ဒီးအဝဲလဲၤဆူဝ့ၢ်ယရူၤၡလ့ၣ်, ဒီးလဲၤဝဲဆူဝ့ၢ်ဘ့းသလ့ဃ့ၣ် လဲၤကွၢ်ဝဲခရံာ်အိၣ်ဖျဲၣ်အတၢ်လီၢ်တၢ်ကျဲသ့ၣ်တဖၣ်, ဒီးတၢ်ခံးဝဲလီၤ. အဝဲလဲၤလဲၤလဲၤဒီး မုၢ်နၤတၢ်ခံးဒီးအဝဲဟဲက့ၤ တုၤဝဲကဒီးလၢဘ့းသလ့ဃ့ၣ်အဃၢၤ, ဒီးကွၢ်ဃီၤဝဲဆူဘ့းသလ့ဃ့ၣ်ဝ့ၢ်တၢ်လုၢ်ဒီခိၣ်သ့ၣ်တဖၣ်, ထံၣ်ဘၣ်ဝဲပှၤကွၢ်သိတဖၣ် ကွၢ်သိ တဂၤ ကွၢ်သိလၢတၢ်ခံးကျါ လၢတၢ်ခူၣ်ဆၢကတီၢ် ဖဲန့ၣ် ပထံၣ်ဘၣ်သိသ့ၣ်တဖၣ်ဒီးပှၤကွၢ်သိ, အဝဲထံၣ်ဘၣ်ဝဲသိသ့ၣ်တဖၣ်ဒီးပှၤကွၢ်သိသ့ၣ်တဖၣ်ဒီး အဝဲအနာ်ညါပူၤန့ၣ် နၢ်ဟူဝဲလၢ နာ်ဝဲလၢကလဲၤဘါယွၤလၢခရံာ်တၢ်အိၣ်ဖှိၣ်တဖျၢၣ်န့ၣ်လီၤ. လၢအသးပူၤပှဲၤဒီးတၢ်သူၣ်ခုသးခု, ဒီးတၢ်ဃူတၢ်ဖိး, ထံၣ်မှံဝဲလၢပူၤကွံာ်နံၣ်ပၢ်အနံၣ် လၢသိဖိ ပှၤကွၢ်သိသ့ၣ်တဖၣ်ကလုၢ်ဟဲဒီးသူၣ်ဝံၣ်သးဆၢအီၤ, ဒီးတၢ်သူၣ်ဝံၣ်သးဆၢ တဘီထံၣ်မှံဝဲဒီးအဝဲသးခုဒိၣ်မး ဒီးအဝဲလဲၤဘူၣ်တၢ်ဘါတၢ်လၢတၢ်ဘါယွၤကၠိန့ၣ်လီၤ. ဒီးသၢနံၣ်ပူၤကွံာ်တဘီ အဝဲကတဲာ်ကတီၤအသးလၢခရံာ်အိၣ်ဖျဲၣ်အတၢ်ဘူၣ်တၢ်ဘါအဂီၢ်, ထါတယုၢ်အံၤဟဲနုာ်လၢအသးပူၤလီၤ. အဝဲကဟံးထီၣ်ဝဲထါဝဲန့ၣ်ဒီးလဲၤဝဲဆူပှၤဒ့သနၤ Louis အိၣ်ဒီးတဲဝဲ, ထုးထီၣ်ဒီးကွဲးန့ၢ်ထါဝဲအံၤအဖျၢၣ်, ဒီးအယုၢ် လၢဖိသၣ်အိၣ်ဘှံးနံၤတၢ်မၤလိသ့ၣ်တဖၣ် ကသးဝံၣ်တၢ်အဂီၢ်လီၤ. တဘီဃီန့ၣ် ပှၤဒ့သနၤ Louis န့ၣ်အီၤန့ၣ် အဝဲကျဲးစၢးဝဲဒီနွံညါ, အဝဲမၤဝဲ ထါသးဝံၣ်အယုၢ် တဘီဒ်သိးကကၢကကိးလၢခရံာ်အိၣ်ဖျဲၣ်တဘျီညါအံၤအဂီၢ်, ဖဲခရံာ်အိၣ်ဖျဲၣ်အနံၣ်တချုးအတုၤန့ၣ်, Christmas တချုးအနံၣ်တုၤန့ၣ်, အဝဲမၤန့ၢ်ဝဲထါအကလုၢ်, ထါလၢအမုာ်တယုၢ်, ဒီးအဖျၢၣ်သ့ၣ်တဖၣ်, ဒီးကြၢးဝဲဘၣ်ဝဲဒီးအဝဲကွဲးဝဲ, တဘျီဃီန့ၣ် တၢ်သးဝံၣ်အီၤအဆိကတၢၢ်ဖဲလါ December 27 သီ 1868 နံၣ်န့ၣ်လီၤ. ပထံၣ်ဘၣ်လီၤ တၢ်သူၣ်ဝံၣ်သးဆၢသ့ၣ်တဖၣ်မၤမုာ်ထီၣ်ပသး, ဒီးတဘျီဃီတၢ်သူၣ်ဝံၣ်သးဆၢန့ၣ် မၤဘၣ်ဒိဘၣ်ထံးပသး, ဒီးပသူၣ်လၢအခံးသ့ၣ်တဖၣ်ဟဲကပီၤထီၣ်, ပသူၣ်ဟးဂီၤသးဟးဂီၤဆၢကတီၢ် ပမ့ၢ်သးဝံၣ်ထီၣ် တၢ်သးဝံၣ်တယုၢ်နုၢ်န့ၣ် ပကဲထီၣ်တၢ်သူၣ်ဖှံသးညီန့ၣ်လီၤ. တၢ်န့ၣ်အဃိပမ့ၢ်ကွၢ်တဂီၤညါအံၤစ့ၢ်ကီး ပထံၣ်ဘၣ်လီၤ ခရံာ်အိၣ်ဖျဲၣ်တဘျီညါအံၤန့ၣ် ကဟဲစိာ်န့ၢ်ပှၤတၢ်သူၣ်ခုသးခု တၢ်သူၣ်ဖှံသးညီ, ဒ်ပှၤသိဖိသ့ၣ်, ပှၤကွၢ်သိသ့ၣ်တဖၣ် ဒိးန့ၢ်ဘၣ်တၢ်သူၣ်ခုသးခု ဖဲကလုၢ်ဟဲတံၢ်တတဲလီၤဘၣ်အီၤအခါအံၤန့ၣ် အဝဲသ့ၣ်ဒိးန့ၢ်ဘၣ် တၢ်သူၣ်ဖှံသးညီတကးဒံးဘၣ် လဲၤကွၢ်ဘၣ် လဲၤမၤ လဲၤဘူၣ်ထီၣ်ဘါထီၣ်ဘၣ်ကစၢ်ခရံာ်အိၣ်ဖျဲၣ်တဘျီညါအံၤအသိး, လၢပဝဲပသးညါပူၤ မ်ခရံာ်အိၣ်ဖျဲၣ်အတၢ်သူၣ်ခုသးခု ဒီးအတၢ်ဃူတၢ်ဖိးအံၤ ကလီၤဘၣ်ဝဲပဝဲကိးဂၤဒဲးအလိၤတက့ၢ်. န့ၣ်မ့ၢ်ယတၢ်ဆၢဂ့ၤဆၢဝါ ဒီးယတၢ်ဃ့ဘါထုကဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပဖံဖံသရၣ်မုၣ်နီၢ်ကစၢ်ဒၣ်ဝဲလၢဟ့ၣ်ခီဟ့ၣ်နီၤလီၤပှၤလၢကစၢ်ယွၤကလုၢ်ကထါ, ယနာ်သပှၢ်ကတၢၢ်လၢကကဲထီၣ်စ့ၢ်ကီးသးဂံၢ်ဘါ, နီၢ်ခိအဂံၢ်ဘါလၢပပှဲၤန့ၣ်လီၤ. ဒီးခဲအံၤပကလဲၤဆူတၢ်ထုကဖၣ်, ဒီးတၢ်ထုကဖၣ်အဂ့ၢ်ကမ့ၢ်ဝဲဒၣ်, တနံၤညါအံၤပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်, ဒီးဒ်န့ၣ်အသိး တနံၤညါအံၤဒ်မ့ၢ်ဝဲဒၣ်ပိာ်မုၣ်ကရၢတနံၤ တၢ်ဘူၣ်တၢ်ဘါအသိး, ပှၤလၢကနုာ်လီၤလၢတၢ်ထု, ကယဲၢ်ပှၤလၢမိၢ်လၢကနုာ်လီၤလၢတၢ်ထုကဖၣ်သ့ၣ်တဖၣ်အဂီၢ်, ဒီးအသီ 20 အိၣ်စ့ၢ်ကီးဒီးတၢ်တ့တၢ်ဖျီအမုာ်အဂီၢ်, ဒီး 25 သီပအိၣ်စ့ၢ်ကီးဒီးပတၢ်အိၣ်ဖှိၣ် ခရံာ်အိၣ်ဖျဲၣ်တၢ်ဘူၣ်တၢ်ဘါအဂီၢ်, ဒီးတနံၤညါအံၤစ့ၢ်ကီး ပဖိမုၣ်သ့ၣ်တၢ်ရှု အဝဲဒုး အပူၤကွံာ်ဘၣ်ကွၢ်ဆၢၣ်မဲာ်ဒီး SLE အယံာ်ပျါလံဖဲနၤ ခဲအံၤမ့ၢ်လၢအသးပျၢၢ်ဒိၣ်အဃိသတးဒီး အဝဲကဘၣ်ထီၣ်တၢ်ဆါဟံၣ် ပကသ့ၣ်နီၣ်လၢတၢ်ထုကဖၣ်, ဒီးပသရၣ်သးဒ်အဝဲဘၣ်ကွၢ်ဆၢၣ်မဲာ်ဒီးဆံၣ်အတၢ်ဆါ ယီၢ်ဒ့တၢ်ဆါ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးပကသ့ၣ်နီၣ်စ့ၢ်ကီး ပညါတဘိ အဝဲဘၣ်ကွၢ်ဆၢၣ်မဲာ်ဒီးတၢ်သးအံၤတၢ်ဆါမ့ၢ်ဂ့ၤ, ဒီးဒ်ညီနုၢ်တၢ်ထုကဖၣ် လၢဘၣ်တၢ်ပာ်ဖျါထီၣ်တ့ၢ်အီၤသ့ၣ်တဖၣ်အဂီၢ်မ့ၢ်ဂ့ၤ, ပကသ့ၣ်နီၣ်စ့ၢ်ကီးတၢ်ထုကဖၣ်, ဒီးတကးဒံးဘၣ် တနံၤညါအံၤ ပှၤလၢကဘါထုကဖၣ်လၢပဂီၢ်မ့ၢ်ဝဲဒၣ် ပညါသရၣ်မုၣ်စၢ်လါမုၣ်စ့ၢ်ကီးန့ၣ်လီၤ. ဒီးတချုးလၢပလဲၤလၢတၢ်ထုကဖၣ်ဒီးပကရူၢ်သကိးပမီထိၣ် မ့ၢ်ဝံၤဒီး ကသးဝံၣ်သကိးတၢ်ထုကဖၣ်ဆၢကတီၢ်ထဲတဆၢ, မ့ၢ်ဝံၤဒီးပသရၣ်မုၣ်နီၢ်ကစၢ်ဒၣ်ဝဲကဘါထုကဖၣ်, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်စ့ၢ်ကီးတၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. သူၣ်ဖှံသးညီတဘိယူၢ်ဃီတက့ၢ်. ဘါထုကဖၣ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ပကဘါထုကဖၣ်သကိး. လၢအဝဲပှဲၤဝဲဒီးတၢ်အဲၣ် တၢ်ဘျုးတၢ်ဆိၣ်ဂ့ၤခဲလၢာ် အကစၢ်ပပၢ်စီဆှံယွၤဧၢ, ပစံးဘျုး စံးဘျုး စံးဘျုး နဘျုးနဖှိၣ်လၢတန့ၢ်ကတၢၢ်တသ့ဘၣ်. ပသ့ၣ်ညါဆၢဂ့ၤလၢကစၢ်သးဘိယွၤအတၢ်အံးက့ၤကွၢ်က့ၤ ပၢဆှၢကလုာ်ကယာ်က့ၤပှၤသဒါဒီး မုၢ်တနၤညါအံၤ ပလဲၤခီဖျိဘၣ်အီၤ လၢတၢ်မံအဆၢကတီၢ်, ကစၢ်သးဘိယွၤဒုးမံပှၤမုာ်မုာ်, ဒီးဒုးဖုးသ့ၣ်နီၣ်ထီၣ်က့ၤပှၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး, ပစံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်မးလီၤ. တကးဒံးဘၣ်, ပချုးန့ၢ်ကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, လၢပကပာ်ဖှိၣ်ထီၣ်သကိးဘၣ်ပသး လၢထံလီၢ်ကီၢ်ပူၤမ့ၢ်ဂ့ၤ, လၢကီၢ်ချၢမ့ၢ်ဂ့ၤ, လၢကီၢ်ခံဘ့ၣ်တဘ့ၣ်မ့ၢ်ဂ့ၤ, လၢတၢ်လီၢ်အါပူၤအါတီၤ, လၢတၢ်သးတဖျၢၣ်ဃီလၢကစၢ်အခီၣ်ထံးမဲာ်ညါဒ်သိးအံၤအဃိဒီး, ပစံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်မးန့ၣ်လီၤ. တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, ပှၤလၢပာ်ကဲဝဲ, ဒီးပှၤလၢဆၢအိၣ်ဘူးဒီးကစၢ်, သုးဘူးသးလၢကစၢ်အခီၣ်ထံးမဲာ်ညါသ့ၣ်တဖၣ်န့ၣ်ဒီး, ပာ်လုၢ်ပာ်ပှ့ၤဝဲ, ဒီးရ့လိာ်သကိးသး လၢကစၢ်အခီၣ်ထံးမဲာ်ညါဒ်သိးအံၤအဃိဒီး, ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, ကဒိးန့ၢ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးကိးဂၤဒဲးန့ၣ်န့ၣ်ဒီး, ပနာ်သပှၢ်ကတၢၢ်ဆၢဂ့ၤလၢ အဝဲအံၤန့ၣ်န့ၣ်ဒီးမ့ၢ်ပတၢ်မုၢ်လၢ်န့ၣ်လီၤ. ပပၢ်စီဆှံသးဘိယွၤဧၢ, နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ, မုၢ်နံၤမုၢ်သီ, တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်အသီတနံၤ, လၢပကလဲၤခီဖျိဘၣ်ဒံးပဝဲအဃိဒီး, တချုးလၢပလဲၤဖံးလဲၤမၤ, တချုးလၢပဟးထီၣ်ဒံးလၢ ပတၢ်လဲၤတၢ်က့ၤအပူၤဘၣ်ဒီး, ပပာ်ဖှိၣ်ထီၣ်သကိးပသးလၢကစၢ်အခီၣ်ထံးမဲာ်ညါဒ်သိးအံၤဒီး, ပရ့လိာ်မုာ်လိာ်ဘၣ်ပသးလၢကစၢ်အခီၣ်ထံးမဲာ်ညါအဃိဒီးတၢ်ဘျုးဒိၣ်မး, ကစၢ်ယွၤအကလုၢ်ကထါ လၢအသီၣ်ထီၣ်လၢမုၢ်ဂီၤနၣ်ရံၣ်အံၤ, မ့ၢ်တၢ်ဒုးသ့ၣ်နီၣ်ထီၣ်က့ၤပှၤ, မ့ၢ်တၢ်အဒိအတဲာ်သ့ၣ်တဖၣ် လၢဟ့ၣ်ဂံၢ်ဟ့ၣ်ဘါပှၤ, တလါညါအံၤဒ်မ့ၢ်ကစၢ်ခရံာ်အတၢ်ဖျဲးဆၢက့ၤအလါအသိးန့ၣ်ဒီး, ပနၢ်ဟူဘၣ် ကစၢ်ခရံာ်အတၢ်ဖျဲးဆၢက့ၤ အဂ့ၢ်သ့ၣ်တဖၣ် တယုၢ်ဘၣ်တယုၢ်, မ့ၢ်တၢ်လၢအမၤမံမုာ်ပသးဒိၣ်မးန့ၣ်လီၤ. ဆၢဂ့ၤဆၢဝါက့ၤ ပဖံဖံဟ့ၣ်လံနၤ လၢအမှံတံၢ်ပှၤတီၤအဆၢကတီၢ်, ကစၢ်ယွၤဧၢ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒုးတလၢဒ်သိးလၢအသးစၢ်ခါဘၣ်, မ့ၢ်လၢ အညါဖိပှၤထီၣ်အဃိန့ၣ်န့ၣ်ဒီး သွံၣ်ထံဖံးညၣ်ကလံၤသဝီသ့ၣ်တဖၣ်တဘၣ်လီၢ်ဘၣ်စးဘၣ်. ဘၣ်ဆၣ်သနာ်က့ဒီးပသ့ၣ်ညါလၢမ့ၢ်ဖံလုၢ်ဒိၣ်ပှ့ၤဒိၣ်, မ့ၢ်မိၢ်လုၢ်ဒိၣ်ပှ့ၤဒိၣ်, မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ လၢအဲၣ်တၢ်သးခုကစီၣ်အတၢ်ဖံးတၢ်မၤ, ဒီးမၤလၤကပီၤကစၢ်သးဘိယွၤ လၢအတၢ်သ့တၢ်လၢ်သ့ၣ်တဖၣ် ကိးမုၢ်ဂီၤဒဲးပထံၣ်ဘၣ်, ကိးဆၢကတီၢ်ဒဲးဖဲတၢ်လိၣ်န့ၣ်ဒီး အဝဲမၤပှဲၤက့ၤဝဲဒၣ်, ဒီးတဘျီဃီန့ၣ် ကျဲးစၢးပာ်စီဆှံ အတၢ်သ့တၢ်လၢ်သ့ၣ်တဖၣ်လၢတၢ်ဒ့လီၤ. အဃိန့ၣ်ဒီး တဂီၤညါအံၤစ့ၢ်ကီး ပထံၣ်ဘၣ်လၢအဝဲလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါစ့ၢ်ကီးအဃိဒီး ဆၢဂ့ၤဆၢဝါဘၣ်စ့ၢ်ကီးအီၤလၢကစၢ်ယ့ၣ်ၡူးခရံာ်အမံၤ လၢကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မူကဒီးဆူညါဒီးမၤလၤကပီၤဘၣ်ဒံးကစၢ်အါဒံးဒံးအလီၢ်ကသ့, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပှၤလၢဘၣ်ထွဲဒီးဟံၣ်ဖိဃီဖိဒူၣ်ဖိထၢဖိ သ့ၣ်တဖၣ်စ့ၢ်ကီးန့ၣ်လီၤ. ပအၢၣ်နီၢ်ကစၢ်ဒၣ်ဝဲစ့ၢ်ကီးလၢမုၢ်တံၢ်ပှၢ်ထီၣ်အဆၢကတီၢ် ကစၢ်ယွၤကကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ ဒုးအိၣ်ဆူၣ်အိၣ်ချ့အီၤ, ဒုးအိၣ်မူသးဝးဒုးအီၤလၢဖိလံၤတဖၣ်အသိးအကျါ ပှဲၤဒီးတၢ်လၤတၢ်ကပီၤတက့ၢ်. ဖိမုၣ်ဖိခွါလၢဘၣ်ထွဲဒီးကိးဂၤဒဲးစ့ၢ်ကီး လၢလီၢ်ယံၤလီၢ်ဘူးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤ, ကမ့ၢ်ဟံၣ်ဖိဃီဖိလၢအဲၣ်ယွၤပျံၤယွၤပာ်ဒိၣ်ယွၤဒီးဘၣ်ဆိၣ်ဂ့ၤကိးဂၤဒဲးကသ့န့ၣ် မၤစၢၤန့ၣ်တက့ၢ်. ပၢ်ယွၤဧၢ, ဆၢဂ့ၤဆၢဝါဘၣ်စ့ၢ်ကီး ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး လၢတၢ်လီၢ်ကိးတီၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤ, ခီဖျိလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤဒ်သိးအံၤအဃိဒီး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခါထီၣ်ကဒီးအခီၣ်ဆူနံၣ်သီလါသီ, ပှဲၤဒီးယွၤအတၢ်ဆိၣ်ဂ့ၤန့ၣ်တက့ၢ်. ဒီးဒ်န့ၣ်အသိးပှၤလၢချုးန့ၢ်ဝဲဒၣ်နံၣ်သးခု, တၢ်တ့တၢ်ဖျီအနံၣ်သးခုသ့ၣ်တဖၣ်စ့ၢ်ကီး ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ် ပှၤတဂၤဘၣ်တဂၤ, ကဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, မုၢ်နံၤမုၢ်သီလၢဟဲခီဖျိတ့ၢ်လံဝဲသ့ၣ်တဖၣ်, ဒ်သူၣ်ထီၣ်တ့ၢ်လံအသးဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိး, ချုးန့ၢ်ဝဲဒၣ်နံၣ်သးခုဒ်သိးအံၤ, ကမ့ၢ်တၢ်ဆိၣ်ဂ့ၤ ကမ့ၢ်တၢ်သးမံသးမုာ်, ဒီးမုၢ်နံၤမုၢ်သီနံၣ်သီလါသီလၢ ကလဲၤခီဖျိဝဲကဒီးဆူညါန့ၣ်ဒီး, ဒ်မ့ၢ်တ့ၢ်လံခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဖၣ်အသိး, ယွၤကစၢ်ကစိာ်ဆှၢခီဖျိအီၤ, ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုဃုာ်ဒီး ဖိမုၣ်ဖိခွါလၢကစၢ်ယွၤစိာ်ဒီးဟံၣ်န့ၢ်သါကိးဒူၣ်ကိးဂၤဒဲးကသ့န့ၣ်, ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤအိၣ်လၢမူခိၣ်ဧၢ, စံးဘျုးက့ၤနၤဒိၣ်မးလၢနဆိၣ်ဂ့ၤက့ၤပတၢ်အိၣ်ဖှိၣ်တဖုအံၤန့ၣ်လီၤ. အဂ့ၢ်ဒ်အံၤ, လါ January ထီၣ်အခီၣ်ထံးတနွံန့ၣ် အိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်ဘါထုကဖၣ်သၢသီ အတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲ, ဒ်မ့ၢ်ပှၤကွၢ်သိတဂၤအသိး, ဒ်မ့ၢ်ခိၣ်နၢ်လၢအဂ့ၤတဂၤအသိး, အိၣ်ဒီးအတၢ်မံမီၢ်ဆိ, အိၣ်ဒီးအတၢ်တိာ်တၢ်သုးတၢ်ကျဲၤတဖၣ်ဂ့ၤဒိၣ်မးလီၤ. နာ်သပှၢ်ကတၢၢ်စ့ၢ်ကီးလၢ တၢ်လၢအမၤဝဲတဖၣ်အံၤန့ၣ်ဒီး ကစၢ်ယွၤဒုးကဲထီၣ်လိၣ်ထီၣ်, ကစၢ်ယွၤဒုးမူထီၣ်ဂဲၤထီၣ်အဃိဒီး ပတစံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒီးပအိၣ်တသ့ဘၣ်. ဆၢဂ့ၤဆၢဝါဘၣ်စ့ၢ်ကီးပသရၣ်ဒိၣ်နီၢ်ကစၢ်ဒၣ်ဝဲ, လၢတၢ်သုးတၢ်ကျဲၤတမံၤဘၣ်တမံၤလၢတၢ်သးခုကစီၣ် တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ယွၤပကစၢ် နကဒုးကူၣ်ဘၣ်ဖးသ့စ့ၢ်ကီးအီၤ, နကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်ကစၢ်ယွၤအကလုၢ်ကထါ ပာ်ဖျါဝဲဒၣ်လီၤ. ယမၤတၢ်ခဲလၢာ်သ့လၢပှၤလၢအဒုးစူၢ်ထီၣ်ယဂံၢ်ယဘါတဂၤအသိးန့ၣ်ဒီး, တၢ်လၢအဝဲကူၣ်ထီၣ်ဖးလီၤဆိကမိၣ်ဆိကမးတိာ်ပာ်မုၢ်လၢ်ဝဲတမံၤဘၣ်တမံၤန့ၣ်ဒီး, ကမ့ၢ်ဒၣ်ဝဲ သးမုၢ်စီဆှံအစိကမီၤဟဲခီဖျိလၢကစၢ်သးဘိယွၤအအိၣ်, ဒီးအဝဲကလီၣ်ဖျါစ့ၢ်ကစၢ်သးဘိယွၤအလၤကပီၤနီၢ်နီၢ် လၢအတၢ်ဖံးတၢ်မၤ လၢအတၢ်စံးတၢ်ကတိၤ လၢအတၢ်ကူၣ်တၢ်ဖး တၢ်သုးတၢ်ကျဲၤကိးမံၤဒဲးကသ့န့ၣ် မၤစၢၤန့ၣ်တက့ၢ်. ဆိၣ်ဂ့ၤက့ၤပတၢ်သုးတၢ်ကျဲၤတဖၣ်ကလဲၤအသးလၢအဂ့ၤအဂီၢ်, ဘၣ်ဘျီးဘၣ်ဒါဘၣ်လီၢ်ဘၣ်စးလၢယွၤအလၤကပီၤအဂီၢ်န့ၣ်တက့ၢ်. ဒ်န့ၣ်အသိးလီၤ. တနံၣ်တလါညါအံၤစ့ၢ်ကီးန့ၣ်ဒီး ပထံၣ်ဘၣ်လၢပအိၣ်ဒီးပလံာ်စီဆှံကၠိ တဖျၢၣ်ဘၣ်တဖျၢၣ် အတၢ်လဲၤခီဖျိစ့ၢ်ကီးန့ၣ်လီၤ. ပသ့ၣ်ညါလၢကီၢ်တနီၤနီၤဒ်န့ၣ်န့ၣ်ဒီး လံာ်စီဆှံကၠိ ဘၣ်ဟးအိးထီၣ်ဝဲဒၣ် လၢတၢ်လီၢ်တတီၤဘၣ်တတီၤဘၣ်ဆၣ်သနာ်က့ခဲအံၤန့ၣ် လၢကယၤကီၢ်တကပၤန့ၣ်ဒီး လံာ်စီဆှံကၠိန့ၣ်န့ၣ် အိးထီၣ်ဝဲတသ့လၢၤဘၣ်. ခီဖျိလၢထံကီၢ်တၢ်ဟူးတၢ်ဂဲၤ ဒီးလီၤမုၢ်လီၤဖးဃ့ၢ်မှံဟးဖျိးအဃိန့ၣ်လီၤ. ဒ်လဲၣ်ဂ့ၤဒ်လဲၣ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ လံာ်စီဆှံကၠိလၢအိၣ်ဒံးဝဲသ့ၣ်တဖၣ်လၢအိးထီၣ်အသးသ့သ့ၣ်တဖၣ် ကစၢ်ကဆှၢဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး ပလံာ်စီဆှံကၠိကိးဖျၢၣ်ဒဲး ဒီးကမူဒီးကလဲၤဒံးတၢ် ဒီးကကဲဘျုးကဲဖှိၣ်ဒံးဝဲကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. မ့မ့ၢ်ပကီၢ်ဆီထံးလံာ်စီဆှံကၠိနံၣ်လၢကဟဲ ဒ်ပအိၣ်ဒီးတၢ်ရဲၣ်တၢ်ကျဲၤ တၢ်သုးတၢ်ကျဲၤ လၢတၢ်ကတူၢ်လိာ်အီၤလၢပဆီထံသီ အသိးန့ၣ်န့ၣ်ဒီး မ့မ့ၢ်ဒၣ်ဝဲတၢ်ဘၣ်ကစၢ်သးဘိယွၤအသး မ့ၢ်ဟဲခီဖျိလၢကစၢ်သးဘိယွၤအတၢ်သုးတၢ်ကျဲၤဒီး ပနာ်သပှၢ်ကတၢၢ်စ့ၢ်ကီးလၢ တၢ်သိၣ်လိအံၤန့ၣ်န့ၣ် ကဘၣ်တၢ်စးထီၣ်အီၤ ဒီး 6 လါ တခိၣ်န့ၣ်န့ၣ်ဒီး ကဘၣ်တၢ် ဟဲသိၣ်လိအီၤ ဟဲဒုးအိးထီၣ်က့ၤအီၤလၢ ပဆီထံသီတၢ်အိၣ်ဖှိၣ်အဃိဒီး ဒ်လဲၣ်ဂ့ၤဒ်လဲၣ်န့ၣ်ဒီး တၢ်တိာ်တၢ်သုးတၢ်ကျဲၤဒ်န့ၣ်န့ၣ်အိၣ်ဝဲဒၣ် စ့ၢ်ကီးန့ၣ်လီၤ. အဃိဒီးဒ်လဲၣ်ဂ့ၤဒ်လဲၣ် ပှၤလၢအဒုးကဲထီၣ်လိၣ်ထီၣ်တၢ်န့ၣ်ဒီး မ့ၢ်ဒၣ်ကစၢ်သးဘိယွၤအဃိဒီး ပဃ့ဆိစ့ၢ်ကီးတၢ်သုးတၢ်ကျဲၤတမံၤအံၤ မ့ၢ်ဘၣ်ကစၢ်ယွၤအသး ဒီးကစၢ်သးဘိယွၤကတဲာ်ကတီၤက့ၤ တၢ်ဆၢကတီၢ်တုၤအတုၤဃီဒီး လံာ်စီဆှံကၠိကဘၣ်တၢ်အိးထီၣ်က့ၤအီၤ ခီဖျိလၢယွၤအတၢ်ဆိၣ်ဂ့ၤန့ၣ်တက့ၢ်. ဘၣ်မနုၤပကွၢ်ကဒါက့ၤ တၢ်လီၢ်တတီၤဘၣ်တတီၤန့ၣ် တၢ်ဂၢၢ်တၢ်ကျၢၤတအိၣ်နီတတီၤတီၤဘၣ်. ဘၣ်ဆၣ်သနာ်က့ဒီးပဃ့ဆိ လၢကစၢ်ယွၤကသုးကျဲၤကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ် လၢယွၤအလၤကပီၤအဂီၢ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပၢ်စီဆှံသးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် တနံၤအံၤန့ၣ် မ့ၢ်ဝဲဒၣ် 71 သီ, ပအိၣ်စ့ၢ်ကီးဒီးပပိာ်မုၣ်ကရၢသ့ၣ်တဖၣ်အတၢ်သုးတၢ်ကျဲၤလၢမ့ၢ်ဝဲဒၣ်တၢ်ထုကဖၣ်တဲာ်နံၤ, အဃိန့ၣ်န့ၣ်ဒီးမိၢ်မ့ၢ်ဂ့ၤ, ပိာ်မုၣ်ပိာ်မၢၤ ဖိမုၣ်ဖိမၢၤသ့ၣ်တဖၣ်လၢနုာ်လီၤတၢ်ထုကဖၣ်ကိးဂၤဒဲး န့ၣ်န့ၣ်ဒီးကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု လၢတၢ်ရ့ဒီးယွၤခီဖျိတၢ်ထုကဖၣ်မ့ၢ်ဂ့ၤ, လၢတၢ်ရ့ဒီးယွၤခီဖျိတၢ်ဖးယွၤအကလုၢ်ကထါလံာ်စီဆှံမ့ၢ်ဂ့ၤ, ကဒိးန့ၢ်ဘၣ်ဝဲဒၣ် တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးတၢ်ထုကဖၣ်တဲာ်နံၤတနံၤအံၤ, တၢ်ရဲၣ်တၢ်ကျဲၤလၢပှၤလၢအနုာ်လီၤဒီးဘါထုကဖၣ်ကိးဂၤဒဲး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုဒီး သုတမ့ၢ်တၢ်မၤဝံၤတၢ်တဂ့ၤ, ကမ့ၢ်ဒၣ်ဝဲလၢတၢ်သးစၢၤဆၢ ဒီးတၢ်ဆၢအိၣ်ဘူးဒီးကစၢ်သးဘိယွၤနီၢ်နီၢ်, ဒီးတၢ်လိၣ်နီၢ်နီၢ်အဃိန့ၣ်ဒီး လၢတၢ်နုာ်လီၤသကိးတၢ်ထုကဖၣ်စ့ၢ်ကီးန့ၣ်န့ၣ်ဒီး တၢ်ရဲၣ်တၢ်ကျဲၤစးလၢဂီၤတုၤလၢဟါတစု ကဝံၤဝဲလၢကစၢ်သးဘိယွၤအလၤကပီၤအဂီၢ်န့ၣ်တက့ၢ်. ဟါခီအိၣ်စ့ၢ်ကီးဒီးတၢ်မၤလိယွၤအကလုၢ်ကထါလံာ်စီဆှံ လၢ ဒ်အမ့ၢ်ဝဲဒၣ်ကရူၢ် လၢညါမိၢ်အဟံၣ်, အဃိဒီးပဃ့ဆိစ့ၢ်ကီးကရူၢ်ဖိလံၤသ့ၣ်တဖၣ် လၢသုတကၢၣ်တဂ့ၤ, သုတသုးဆၢသုးကတီၢ်တဂ့ၤ, သုတဝံသးကၢၣ်တဂ့ၤ, မ့မ့ၢ်တခီ ကသ့ပာ်သူၣ်ပာ်သးဝဲလၢ တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, ကမၤချုးမၤဒါအသး ဟဲဒီးမၤလိတၢ်, အဂ့ၢ်ဒ်အံၤ ပသရၣ်ဒိၣ်နီၢ်ကစၢ်ဒၣ်ဝဲဟ့ၣ်တၢ်သိၣ်လိန့ၣ်န့ၣ်ဒီး ပှၤကိးဂၤဒဲးနၢ်ပၢၢ်အီၤညီ, ပှၤကိးဂၤဒဲးနၢ်ပၢၢ်အီၤသ့, တူၢ်လိာ်ဝဲန့ၣ်, အဃိန့ၣ်န့ၣ်ဒီး ပဆၢမုၢ်လၢ်လၢ ကရူၢ်ဖိသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ဟဲမၤလိတၢ်န့ၣ်န့ၣ်ဒီး ဆ့ၣ်နီၤဘၣ်ဝဲတနၣ်ရံၣ်လီၤ. မ့မ့ၢ်ပသရၣ်ဒိၣ်အနီၢ်ကစၢ်ဒၣ်ဝဲ ကဘၣ်ဟ့ၣ်ခီဟ့ၣ်နီၤတၢ်န့ၣ် ကဘၣ်အိၣ်ကတဲာ်ကတီၤသး, ကဘၣ်ဖးလံာ်ဖးလဲၢ်, ဘၣ်စီဆှံဆိအသး, ဒ်သိးသးမုၢ်စီဆှံကမၤတၢ်အဃိဒီး ဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢတၢ်သိၣ်လိတဟါညါအံၤစ့ၢ်ကီးအဂီၢ်န့ၣ်တက့ၢ်. ဒ်န့ၣ်အသိးလီၤ, ဟါခီတနၣ်ရံၣ်စ့ၢ်ကီးအိၣ်စ့ၢ်ကီးဒီး ပိာ်ခွါပၢ်သ့ၣ်တဖၣ် တၢ်မၤလိလံာ်စီဆှံစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပခိၣ်ပနၢ်လၢဘၣ်သုးဘၣ်ကျဲၤတၢ်, ပခိၣ်ပနၢ်လၢဘၣ်ဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်မ့ၢ်ဂ့ၤ, ဒီးပၢ်သ့ၣ်တဖၣ်စ့ၢ်ကီးန့ၣ် ကပာ်သူၣ်ပာ်သးဝဲဒီးပှ့ၤက့ၤတၢ်ဆၢကတီၢ်, ဒီးသုးဘူးသးလၢကစၢ်အခီၣ်ထံးမဲာ်ညါလၢတၢ်ဆၢရ့ဒီးကစၢ် ဆၢမၤန့ၢ်သးအတၢ်ဂံၢ်တၢ်ဘါခီဖျိယွၤကလုၢ်ကထါဒီး ကဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး, ဒီးကကဲထီၣ်စ့ၢ်ကီးတၢ်အိၣ်ဖှိၣ်အစုဒုၣ်စုတီၤ, မၤသကိးတၢ်သးခုကစီၣ်တၢ်ဖံးတၢ်မၤ လၢနဘီနမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂ့ၢ်သ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ ပၢ်သးဘိစီဆှံယွၤလၢမူခိၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးတၢ်မၢလီၤသ့ၣ်တဖၣ်လီၤ. အင်းရွာလေးတၢ်မၢလီၤ, ကညီတ့တၢ်မၢလီၤ, ဒ်န့ၣ်အသိး အူယ့ၣ်ဒီးတၢ်မၢလီၤသ့ၣ်တဖၣ်, အဃိန့ၣ် ပှၤလၢမၤသကိးတၢ် ဒ်အမ့ၢ်ဝဲဒၣ် ပသရၣ်မုၣ်လါပှဲၤမ့ၢ်ဂ့ၤ, သရၣ်ဘံယၤမ့ၢ် ဒီမါဝၤခံဂၤအံၤန့ၣ်ဒီး အဝဲသ့ၣ်တဖၣ်မၤတၢ်လၢကညီတ့တၢ်မၢလီၤ, ကစၢ်ကွၢ်က့ၤဆိၣ်ဂ့ၤဆိၣ်ဝါက့ၤ ပတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤ ဒူဖိသဝီဖိဟံၣ်ဖိဃီဖိ သုးခိၣ်တဆံးဝါခိၣ်တဆံး ခရံာ်ဖိတဆံး ပှၤကိးဂၤဒဲးလၢမၤသကိးတၢ်လၢတၢ်မၢလီၤတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီး ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ, ဒီးပသရၣ်သရၣ်မုၣ်လၢဟ့ၣ်လီၤသးသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မူသကိးလဲၤသကိးထွဲဘၣ်ထွဲဘၣ် လၢနဘီနမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်တက့ၢ်. ဒ်န့ၣ်အသိး အ့ယွၤလ့တၢ်မၢလီၤစ့ၢ်ကီး ပသရၣ်ကိၣ်လိၣ်ဝါမ့ၢ်ဂ့ၤ, သရၣ်မုၣ်ဆူၣ်ဆူၣ်သ့မ့ၢ်ဂ့ၤ လၢတၢ်မၤသကိးတၢ်လီၤ. ခဲအံၤအဝဲသ့ၣ်တဖၣ်ဒုးဟဲက့ၤအိၣ်လၢတီအူ, ဒီးတအိၣ်ဘၣ်ကလီကလီဘၣ် လၢတၢ်မၤသကိးတၢ်ဒီးဆီၣ်တံၢ်သီတၢ်အိၣ်ဖှိၣ်န့ၣ်န့ၣ်ဒီး မ့ၢ်ပှၤလၢဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢကမၤသကိးတၢ် အသိးန့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်န့ၣ်အသိးလီၤ. ပဆၢဂ့ၤဆၢဝါဘၣ်စ့ၢ်ကီး အ့ယွၤလ့တၢ်မၢလီၤလီၤ. ပလိၣ်ဘၣ်စ့ၢ်ကီးတၢ်မူထီၣ်ဂဲၤထီၣ်ကမၤအသး ပမၤတဘၣ်ဘၣ်. ဘၣ်ဆၣ်သနာ်က့ဒီးခိၣ်နၢ်လၢဟ့ၣ်လီၤအသးဒ်မ့ၢ်ဝဲဒၣ် ပတံၤစၢ်ဃံလၤပၢ် ဒူၣ်ဖိထၢဖိ ဖိမုၣ်ခွါတဖၣ်မ့ၢ်ဂ့ၤ, ဒ်န့ၣ်အသိး ပတံၤရီကၠီဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်မ့ၢ်ဂ့ၤ, ခရံာ်ဖိဟံၣ်ဖိဃီဖိ ခရံာ်ဖိအနီၣ်ဂံၢ်မံစှၤဘၣ်ဆၣ်သနာ်က့န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ကစၢ်ယွၤဒုးမူထီၣ်ဂဲၤထီၣ်ပတၢ်သးခုကစီၣ်တၢ်ဖံးတၢ်မၤသ့လီၤ. အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်အဃိဒီး သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒ်သိးပကမၤန့ၢ်က့ၤအီၤဒီးဆှၢက့ၤအီၤဆူခရံာ်အအိၣ်န့ၣ်ဒီး မ့ၢ်ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး ပမူပဒါသတးဒီး ဆီၣ်တံၢ်သီတၢ်အိၣ်ဖှိၣ် ဘၣ်ကွၢ်ထွဲစ့ၢ်ကီးတၢ်မၢလီၤခံတီၤအံၤအခံ အဃိန့ၣ်န့ၣ်ဒီး လၢအါနံၣ်အါလါကတီၢ်န့ၣ်န့ၣ်ဒီး ယံာ်တ့ၢ်မးလံ. အဃိဒီးပဃ့ကညးသပှၢ်ပှၢ် လၢပတၢ်မၢလီၤ တၢ်သးခုကစီၣ်တၢ်ဖံးတၢ်မၤတၢ်မၢလီၤခံတီၤအံၤစ့ၢ်ကီးန့ၣ်ဒီး ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကမူထီၣ်ဂဲၤထီၣ် ကဒိၣ်ထီၣ်ထီထီၣ် ဒီးသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးမုၢ်တနံၤန့ၣ် ကစၢ်ယွၤကမၤတၢ်လီၤလး, ဒီးတဘျီဃီန့ၣ် အသးကလဲလိာ်က့ၤအသး, ဟဲက့ၤက့ၤဆူကစၢ်အခီၣ်ထံးမဲာ်ညါ, ပလၢၢ်ဘၣ်ယွၤအတၢ်ဆိၣ်ဂ့ၤ ယွၤအတၢ်အဲၣ် ယွၤအမ့ၢ်တီနီၢ်နီၢ်, ဒီးအသးလဲလိာ်က့ၤသးဒီးဆီၣ်လီၤက့ၤသးဒီး ဟဲက့ၤသကိးဆူကစၢ်အခီၣ်ထံးမဲာ်ညါကသ့န့ၣ် ပလိၣ်ဘၣ်စ့ၢ်ကီးတၢ်မူထီၣ်ဂဲၤထီၣ်ကမၤစ့ၢ်ကီးအသး လၢပတၢ်မၢလီၤခံတီၤအံၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်လီၤ. ပညါတဘိနီၢ်ကစၢ်ဒၣ်ဝဲ ဟဲလၢ သရိာ်တတုၤအိၣ်ဝဲဒၣ်ဒီနွံလံ, အဝဲဒိးန့ၢ်ဘၣ်စ့ၢ်ကီးဝဲဒၣ်တၢ်သးဃံးတၢ်ဆါ ဆွဲကၠးယံၣ်ကၠးသလံကး, တၢ်ဆါသ့ၣ်တဖၣ်မၤတံာ်တာ်အီၤမဟါဂၢၢ်န့ၣ် တဲသးသးဒၣ်လဲာ်တပၢၢ်ဘၣ်, တုၤဒၣ်လဲာ်လၢ သးဆိကမိၣ်လၢသးကသံလီၤ. ဘၣ်ဆၣ်သနာ်က့ဒီး ပလဲၤအိၣ်သကိးအီၤ, အဝဲကတိၤတၢ်ဒီးပှၤတသ့ကဲကစီၣ်ဘၣ်, ဘၣ်ဆၣ်သနာ်က့ဒီး ဒ်မိၢ်လုၢ်ဒိၣ်ပှ့ၤဒိၣ်တဂၤအသိး, အဝဲဆ့ၣ်နီၤအိၣ်သကိးပှၤ ကတိၤသကိးတၢ်ဒီးပှၤ, ဘၣ်ဆၣ်တၢ်ဂံၢ်တၢ်ဘါဒုးတလၢဒီးအီၤဒံးဘၣ်. အဃိဒီးပဃ့ကညးလၢကစၢ်, ဝံသးစူၤဆိၣ်ဂ့ၤက့ၤပမိၢ်လုၢ်ဒိၣ်ပှ့ၤဒိၣ်တဂၤအံၤ, လၢပဝဲဖိလံၤဖးအသိးကျါန့ၣ် ကဲထီၣ်တၢ်မၤလိလၢပဂီၢ်, ကဲထီၣ်တၢ်ကွၢ်လိလၢပဂီၢ်ဒိၣ်မးလီၤ. ဆၢဂ့ၤဆၢဝါဘၣ်စ့ၢ်ကီးအီၤလၢနီၢ်ခိတၢ်ဂံၢ်စၢ်ဘါစၢ်ဒ်သိးအံၤ, ကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီး အဝဲကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမ့ၢ်ပှၤလၢမူဒီးမၤလၤကပီၤဘၣ်ဒံးကစၢ်ယွၤဒီး ကဲထီၣ်ဒ်ပှၤအုၣ်သးအဂ့ၤကတၢၢ်ကသ့ ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဖိမုၣ်ဖိဘျုးဝါ နီၢ်ကစၢ်ဒၣ်ဝဲ, ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီးကွဲးဘၣ်ဝဲဒၣ်အတၢ်ချံ ဝံၤဝဲဒၣ်ဂ့ၤဘၣ်ဘၣ်လံ. ကစၢ်ယွၤကတဲာ်ကတီၤက့ၤတၢ်ကွဲးတၢ်ကါအလီၢ်သ့ၣ်တဖၣ်, ပူၤလီၢ်ပူၤကျဲသ့ၣ်တဖၣ် ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤဃုာ်ဒီးမိၢ်လၢအံးထွဲကွၢ်ထွဲကဟုကယာ်က့ၤအီၤဃုာ်ဒီး သရၣ်သမါသ့ၣ်တဖၣ် ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးကသ့န့ၣ် ပလိၣ်ဘၣ်စ့ၢ်ကီးဒ်ကစၢ်အတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဖိခွါစိၤစၢၤသီ အနီၢ်ကစၢ်ဒၣ်ဝဲလီၤ. ပသ့ၣ်ညါလၢကွဲးဘၣ်အသးဝံၤဝဲဒၣ်ဂ့ၤဘၣ်ဘၣ်လံအဃိဒီး ပနာ်သပှၢ်ကတၢၢ်စ့ၢ်ကီးလၢ တၢ်ကွဲးတၢ်ကါသ့ၣ်တဖၣ် ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ပူၤလီၢ်ပူၤကျဲသ့ၣ်တဖၣ် ကဘျါက့ၤဝဲ, ဒီးကဘၣ်လီၢ်ဘၣ်စးက့ၤဝဲ ကပူၤဖျဲးဒီးတၢ်အဃုဃာ်သ့ၣ်တဖၣ် ခီဖျိလၢယွၤအဘျုးအဖှိၣ်အဃိဒီး တၢ်သးထီၣ်သးလီၤကလံၤကျိၤသ့ၣ်တဖၣ် ကဘၣ်လီၢ်ဘၣ်စး, ဒီးခီဖျိလၢယွၤအတၢ်ဆိၣ်ဂ့ၤအဃိဒီး ကဒိးန့ၢ်က့ၤဝဲဒၣ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, စံးဘျုးက့ၤကစၢ်ယွၤလၢဆိၣ်ဂ့ၤက့ၤဝဲဒၣ် ပဖိဒိၣ်ခွါ သရၣ်စဲရၣ်လီၤ. ကစၢ်ယွၤအဘျုးအဖှိၣ်အဃိဒီးကွဲးဘၣ်အသးဝံၤဝဲဒၣ်ဂ့ၤဂ့ၤဘၣ်ဘၣ်အသိးန့ၣ်ဒီး ပူၤလီၢ်ပူၤကျဲ တၢ်ဆါအလီၢ်သ့ၣ်တဖၣ် ခီဖျိလၢယွၤအဘျုးအဖှိၣ်အဃိဒီး ကဘၣ်လီၢ်ဘၣ်စးက့ၤဝဲဒီး ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်အတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်ဒ်ပနီၢ်ဒ့စ့ၣ် မးတကိၢ်လိာ်လၢယံာ်လဲၣ်, အဝဲဟဲကွဲးစ့ၢ်ကီးအတၢ်ချံသ့ၣ်တဖၣ်လီၤ. တၢ်ချံသ့ၣ်တဖၣ်စ့ၢ်ကီးန့ၣ်မ့ၢ်ဒၣ်အဆ့နံၣ်, အဃိဒီးပဃ့ကညးလၢကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်, ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ယွၤပကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ဒီးကမ့ၢ်ဖိတဂၤလၢမူဒီးမၤလၤကပီၤဘၣ်ဒံးကစၢ်ယွၤဒီး ကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်လၢသးသမူတၢ်လဲၤပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံယွၤဧၢလၢမူခိၣ်, ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဖိမုၣ်ခုၣ်မုၣ်ဖီလီၤ. ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲကွဲးဘၣ်အသး ဒီးထံၣ်ဘၣ်ကဒီးဖိမဲာ်ပှဲၤဒီးက့ၢ်ဂီၤလၢပှဲၤအိၣ်ဆူၣ်အိၣ်ချ့အသိး လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကစံးလီၤဘၣ်တၢ်ဆါဟံၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလၢပသ့ၣ်နီၣ်လီၤဆီဒၣ်တၢ် ပဖိမုၣ်သ့ၣ်တၢ်စှၤလီၤ. အဝဲဒိးန့ၢ်ဘၣ်ဝဲဒၣ်အယံာ်ဘျါလ့ဘဲနၤတခါန့ၣ် ယံာ်တ့ၢ်မးလံ, ဘၣ်လဲၤခီဖျိတူၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်လၢအနံၣ်တဖၣ်အနံၣ်, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲဘါထုကဖၣ်ယံာ်တ့ၢ်မးလံ, ဒီးပဘါထုကဖၣ်ဆၢဂ့ၤဆၢဝါအီၤယံာ်တ့ၢ်မးလံ, ဒီးခဲအံၤစ့ၢ်ကီးန့ၣ်န့ၣ်ဒီး ကဘၣ်လဲၤဒုးနဲၣ်ကဒီးအသး ခီဖျိလၢသးဖျၢၣ်ဒိၣ်တၢ်ဆါ, အဃိန့ၣ်ကစၢ်ဧၢ, ဖိတဂၤအံၤဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဆူးတၢ်ဆါတမံၤအံၤ, ဟဲခီဖျိသးလၢကျဲဒ်လဲၣ်ဒ်ပနၢ်တပၢၢ်ဘၣ်. ပဃ့ကညးသပှၢ်ပှၢ်လၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်, ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲကဒိးန့ၢ်ဘၣ်က့ၤဝဲဒၣ်နီၢ်ခိဂံၢ်ဘါသးဂံၢ်ဘါ, ကအိၣ်ဆူၣ်အိၣ်ချ့ထီၣ်က့ၤဝဲဒီးကကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. မိၢ်ပၢ်လၢဘၣ်ထွဲဒီးအီၤလၢကီၢ်ချၢတဂၤ, ဒီးလၢထံလီၢ်ကီၢ်ပူၤတဂၤ, မ့ၢ်အိၣ်ယံၤလိာ်သကိးသးဘၣ်ဆၣ်သနာ်က့ဒီး ကမ့ၢ်ဟံၣ်ဖိဃီဖိဒူၣ်ဖိထၢဖိတဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်မၤယွၤအတၢ်ဖံးတၢ်မၤ, အိၣ်ဒီးတၢ်ဟ့ၣ်လီၤသးပာ်စီဆှံသး, မူဒီးလဲၤခီဖျိမုၢ်နံၤမုၢ်သီဆူညါ ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိး အိၣ်ဒီးတၢ်နာ်န့ၢ်လိာ်သး တၢ်အဲၣ်တၢ်ကွံတၢ်ဃူတၢ်ဖိးကသ့ဝဲအီၤန့ၣ်ဒီး ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပမၤဖျီဘျံးသ့ၣ်မုၢ်နီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီး ကလံၤတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. ပဃ့ကညးလၢကစၢ်သးဘိယွၤကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး အဝဲဒိးန့ၢ်ဘၣ်တၢ်ခွဲးတၢ်ယာ် လၢကမၤဘၣ်ကစၢ်ယွၤအတၢ်ဖံးတၢ်မၤ လၢတၢ်အံးထွဲကွၢ်ထွဲကဟုကယာ် က့ၤဝဲဒၣ်ပှၤလၢဟဲအိၣ်တမှံၤ လၢပဆီတံၢ်သီ တၢ်လီၢ်တကဝီၤအံၤ ကၠိကရၢၢ်အံၤ, ဒီးအဝဲမၤတ့ၢ်လံဝဲအဂ့ၤကတၢၢ်လၢတၢ်သူၣ်တီသးရၤအပူၤအဃိန့ၣ်ဒီး ကစၢ်ယွၤဧၢ, မၤဘျါက့ၤအီၤတက့ၢ်, ဆိၣ်ဂ့ၤက့ၤအီၤတက့ၢ်, သူအီၤလၢနဘီနမုၢ်နလၤနကပီၤအဂီၢ်တက့ၢ်. ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤဒီးကမ့ၢ်ပှၤလၢကဲထီၣ်စ့ၢ်ကီးပှၤအုၣ်သး လၢနလၤနကပီၤအဂီၢ်ဃုာ်ဒီး ပပုၢ်ဒ့မုၣ်အ့ခၢၣ်မ့ၢ်ဂ့ၤ, ဒ်န့ၣ်အသိးနီၢ်ရံမ့ၢ်ဂ့ၤ, ဒီးဒ်န့ၣ်အသိးပသရၣ်မုၣ် ပသရၣ်မုၣ်အနီၢ်ကစၢ်ဒၣ်ဝဲမ့ၢ်ဂ့ၤလၢတၢ်မၤသကိးတၢ်, ပသ့ၣ်ညါလၢအဝဲသ့ၣ်တဖၣ်မၤသကိးတၢ်အိၣ်ဒီးတၢ်သးခု, မၤသကိးတၢ်ထွဲဘၣ်ထွဲဘၣ်အဃိဒီး ပစံးဘျုးကစၢ်ယွၤလၢကစၢ်ယွၤဆိၣ်ဂ့ၤအဝဲသ့ၣ်တဖၣ်ဒီးမၤသကိးတၢ် လၢတၢ်အဲၣ်တၢ်ကွံတၢ်ဃူတၢ်ဖိးအဃိဒီး ပနာ်သပှၢ်ကတၢၢ်စ့ၢ်ကီးလၢ မ့ၢ်တၢ်မၤတမံၤလၢ အမ့ၢ်ဝဲဒၣ်တၢ်သးခုကစီၣ်တၢ်ဖံးတၢ်မၤဒီးမၤလၤကပီၤတ့ၢ်လံကစၢ်ယွၤဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ် အဝဲသ့ၣ်တဖၣ်လၢတၢ်မၤသကိးတၢ် တၢ်ဘၣ်ထွဲဒီးဖိလံၤ လၢဟဲအိၣ်တမှံၤ လၢပတၢ်အိၣ်ဖှိၣ်ကၠိကရၢၢ်တဖျၢၣ်အံၤအပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် မူသီအမိၢ်လီၤ. ပနၢ်ဟူဘၣ်လၢဘၣ်ကွဲးဘၣ်ကါအသးတဘျီဘျီခံဘျီဘျီ, ဒီးခဲအံၤဘၣ်ထီၣ်စ့ၢ်ကီးတၢ်ဆါဟံၣ်, ဒီးအတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ပှံာ်ကလ့ၢ်သူၣ်သးသ့ၣ်တဖၣ်န့ၣ်န့ၣ်ဒီး တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီးပှၤလၢအသ့ၣ်ညါ တၢ်ဆူးတၢ်ဆါန့ၣ်မ့ၢ်ဒၣ်ကစၢ်သးဘိယွၤအဃိဒီး ကစၢ်ယွၤဧၢ, ဆိၣ်ဂ့ၤက့ၤအီၤတက့ၢ်. မၤဘျါက့ၤအတၢ်ဆူးတၢ်ဆါတက့ၢ်. ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤလၢနီၢ်ခိနီၢ်သးတက့ၢ်. ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိဒီး ကဂဲၤဆၢထၢၣ်က့ၤဝဲ, ဒီးကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီး ဟံၣ်ဖိဃီဖိဒူၣ်ဖိထၢဖိလၢအံးထွဲကွၢ်ထွဲကဟုကယာ်က့ၤအီၤကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သူၣ်ဘီၣ်သးစၢ်သ့ၣ်တဖၣ်လၢဃုထၢဝဲ လၢတၢ်မၤယွၤအတၢ်ဖံးတၢ်မၤ လၢအိၣ်လံာ်စီဆှံကၠိသ့ၣ်တဖၣ်လီၤ. ဖိမုၣ်ဆူၣ်ဆူၣ် အဝဲလဲၤမၤလိတၢ်လၢပျံၤအူလွံၢ်လံာ်စီဆှံကၠိ, ဒီးဒ်န့ၣ်အသိးဖိခွါစ့လွဲ လၢပကူလံာ်စီဆှံကၠိ, ဒီးဒ်န့ၣ်အသိး ပဖိမုၣ်အဲၣ်ခုၣ်ဖီ ဒီးဒ်န့ၣ်အသိးပသရၣ်လါဒိၣ်သ့ၣ်တဖၣ် လၢတၢ်မၤလိလံာ်စီဆှံကၠိသ့ၣ်တဖၣ်, ကစၢ်ယွၤဧၢ, နကဆိၣ်ဂ့ၤဆိၣ်ဝါအီၤ ဒ်နဆှၢခီဖျိတ့ၢ်လံအီၤအသိးန့ၣ်ဒီး မုၢ်နံၤမုၢ်သီနံၤလၢကဘၣ်လဲၤခီဖျိဒီးမၤလိဝံၤက့ၤဝဲဒၣ် တၢ်မၤလိသ့ၣ်တဖၣ်စ့ၢ်ကီး, ခီဖျိလၢယွၤအဘျုးအဖှိၣ်အဃိဒီးကဒိးန့ၢ်ဘၣ်ဒံးတၢ်ခွဲးတၢ်ယာ် ကမၤလိဝံၤဘၣ်က့ၤတၢ် ဒီးဟံးဘၣ်လုၢ်အသးပှဲၤဒီးတၢ်လၤတၢ်ကပီၤ နုာ်လီၤလၢတၢ်သးခုကစီၣ်တၢ်ဖံးတၢ်မၤအပျီပူၤ ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ကမၤလၤကပီၤဘၣ်ဒံးကစၢ်ယွၤ, ကမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤ, ဟ့ၣ်လီၤပာ်စီဆှံအတၢ်သ့တၢ်လၢ်ဒီး ကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်လၢကစၢ်အဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. သ့ၣ်နီၣ်လီၤဆီဒၣ်တၢ်ဒ် ပပုၢ်ဒ့ခွါ သရၣ်သးဒ်ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် မ့ၢ်ပှၤမၤယွၤအတၢ်ဖံးတၢ်မၤ, မ့ၢ်ပှၤလၢအကဲထီၣ်ဒိထီၣ်ထီဒိဂ့ၤတဲာ်ဘၣ်တၢ်အုၣ်သးအဂ့ၤကတၢၢ်လီၤ. ဖိမုၣ်ဖိခွါယဲၢ်ဂၤ ဒီးလံၤမုၣ်တဂၤ, အဝဲသ့ၣ်တဖၣ်စ့ၢ်ကီးန့ၣ် မ့ၢ်ပှၤလၢအမၤလိစ့ၢ်ကီးလံာ်စီဆှံကၠိစ့ၢ်ကီးန့ၣ်လီၤ. တနီၤန့ၣ်န့ၣ်ဒီးလၢပကီၢ်ဆီတံလံာ်စီဆှံကၠိ, တနီၤန့ၣ်ဒီးလၢ KBTS လံာ်စီဆှံကၠိ, အဃိဒီးကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီး အဝဲသ့ၣ်တဖၣ်လၢတၢ်မၤလိမၤဒိးအပူၤ, ဖိမုၣ်ဖိခွါတဖၣ်မ့ၢ်ဒၣ်ထဲပှၤသးစၢ်သ့ၣ်တဖၣ်လီၤ. အဃိဒီးကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ ဖိမုၣ်ဖိခွါတဖၣ်လၢတၢ်မၤလိမၤဒိးအပူၤ, ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး မၤလိတ့ၢ်လံဝဲဒီးကမၤလိဝဲတုၤလၢနံၣ်ကတၢၢ်, ဒီးတဘျီဃီတုၤလၢအဝံၤ 10 ဒၣ်လဲာ်န့ၣ်ဒီး ကဖျိထီၣ်ဝဲဒၣ်ဂ့ၤဂ့ၤဘၣ်လၢယွၤအတၢ်ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးလၢပသရၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး အိၣ်စ့ၢ်ကီးဒီးဆံၣ်တၢ်ဆါ ကလံၤတၢ်ဆါလၢမၤတံာ်တာ်အီၤစ့ၢ်ကီးလီၤ. ဘၣ်ဆၣ်သနာ်က့ဒီး အဝဲမ့ၢ်လဲၤတၢ်က့ၤတၢ်န့ၣ် ပတဆိကမိၣ်သးလၢအတၢ်ဆူးတၢ်ဆါအိၣ်ဘၣ်. တဖျါဒ်သိးပှၤဆူးပှၤဆါဘၣ်. ထီဘိန့ၣ်ပာ်ဖျါဒီးအတၢ်မဲာ်မုာ်နါဆၢ, ထီဘိန့ၣ်မ့ၢ်ပှၤလၢအသးခုသးဖှံတဂၤအဃိဒီး ဆၢဂ့ၤဆၢဝါဘၣ်စ့ၢ်ကီးအီၤလၢ ကစၢ်သးဘိယွၤကဆိၣ်ဂ့ၤဒံးအီၤ, ကစၢ်သးဘိယွၤကဟံးထီၣ်ကွံာ်အတၢ်ဆူးတၢ်ဆါလၢ အိၣ်လၢအနီၢ်ခိအလိၤသ့ၣ်တဖၣ် မၤဘြိၣ်မၤဘျါက့ၤအီၤ, ဒုးအိၣ်ဆူၣ်အိၣ်ချ့အီၤ, ကမူဒီးမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် ဖဲလဲၤတပူၤလၢ်လၢ်အိၣ်တပူၤလၢ်လၢ်, ကမ့ၢ်ပှၤလၢလီၣ်ဖျါစဲကစၢ်သးဘိယွၤအလၤကပီၤ ဃုာ်ဒီးပသရၣ်မုၣ်နီၢ်ကစၢ်ဒၣ်ဝဲ စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဘၣ်, ဘၣ်ကွဲးစ့ၢ်ကီးအသး, ဒီးဒ်န့ၣ်အသိးအခီၣ်စ့ၢ်ကီးဆါ, အဃိန့ၣ်ဒီးပဃ့ညါလၢကစၢ်ဆိၣ်ဂ့ၤဆိၣ်ဝါဒီးဒုးအိၣ်ဆူၣ်အိၣ်ချ့အီၤ, ကလဲၤသကိးတၢ်ကတၢၢ်ကတၢၢ်, ထွဲဘၣ်ထွဲဘၣ်လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤအဂီၢ်န့ၣ်ဒီး, ပလိၣ်ဘၣ်စ့ၢ်ကီးဒီးယွၤတၢ်ဆိၣ်ဂ့ၤန့ၣ်လီၤ. ပၢ်စီဆှံသးဘိယွၤဧၢ, ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်, မၤသူနီၢ်ကစၢ်ဒၣ်ဝဲအိၣ်လၢ ယပၣ်ကီၢ်လီၤ. မ့ၢ်မိၢ်တဂၤ, မ့ၢ်ခိၣ်နၢ်တဂၤ, မ့ၢ်စ့ၢ်ကီး ပှၤမၤတၢ်ဖံးတၢ်မၤ ဒ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအပူၤကွံာ်န့ၣ်န့ၢ်ခီၣ်လ့ၢ်ခိၣ်ဆါ, ဒီးတဘျီဃီန့ၣ်န့ၣ် အိၣ်ဒီးတၢ်သးဃံတၢ်ဆါ တုၤဒၣ်လဲာ်လၢဘၣ်ထီၣ်တၢ်ဆါဟံၣ်ဒၣ်လဲာ်လီၤ. ဘၣ်ဆၣ်သနာ်က့ဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲအိၣ်ဆူၣ်အိၣ်ချ့ လဲၤက့ၤဖံးမၤ မၤဘၣ်တၢ်ဖံး မၤဘၣ်ဖံး မၤဘၣ်တၢ်ဂ့ၤဘၣ်ဘၣ်အသိးန့ၣ် ကစၢ်ယွၤကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဘူၣ်သကိးဘါသကိးယွၤဒီးပှၤတကတီၢ်ဘၣ်တကတီၢ်ကိးကတီၢ်ဒဲး, ဒ်မ့ၢ်ပှၤလၢအဲၣ်ယွၤပျံၤယွၤပာ်ဒိၣ်ယွၤတဂၤအသိး ကစၢ်ယွၤကဆိၣ်ဂ့ၤအီၤ ဆိၣ်ဂ့ၤက့ၤအတၢ်ဖံးတၢ်မၤလၢဖံးမၤဝဲ ကူၣ်ထီၣ်ဖးလီၤဒီးမၤသကိးတၢ်ဒီးခိၣ်နၢ်ပှၤဘၣ်မူဘၣ်ဒါကိးဂၤဒဲး, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပူၤဖျဲးဒီးထံကီၢ်တၢ်တီမၤတၢ်တၢ်ကိၢ်တၢ်ဂီၤ တၢ်ဘၣ်ယိၣ်သးကလုာ်ကလုာ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်စီဆှံသးဘိယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပပုၢ်ဒ့မုၣ်နၤသးမူ အနီၢ်ကစၢ်ဒၣ်ဝဲအိၣ်လၢကီၢ်ချၢလီၤ. ကစၢ်ကွၢ်က့ၤအီၤဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ဖိမုၣ်ဖိခွါဖိလံၤကိးဂၤဒဲး, ကစၢ်ကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒဲၣ်မုၣ်ဒုအိၣ်ဝဲဒၣ်လၢအိၣ်ဖၠၣ်လီၤ. ဒီးလံၤဖိ အဝဲသ့ၣ်တဖၣ်န့ၣ် အိၣ်ကတဲာ်ကတီၤသး လၢတ့ၢ်တၢ်ဆၢကတီၢ်ဘၣ်န့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် ကလဲၤဘၣ်ဆူကီၢ်ချၢအဂီၢ်န့ၣ်ဒီး ပဃ့ကညးသပှၢ်ပှၢ် လၢကစၢ်ယွၤကအိၣ်ဒီးကျဲလၢအဂီၢ်, ဒီးတဘျီဃီန့ၣ် အဝၤသးဘိဒုအိၣ်ဝဲဒၣ်လၢကီၢ်ချၢလီၤ. အဃိဒီးပဃ့ညါလၢ ဟံၣ်ဖိဃီဖိဒူၣ်ဖိထၢဖိတဖၣ် ဝၤအိၣ်တကျိၤမါအိၣ်တကျိၤဘၣ်ဆၣ်သနာ်က့ဒီး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ဟံၣ်ဖိဃီဖိဒူၣ်ဖိထၢဖိတဖၣ် ကထံၣ်လီၤက့ၤကဒီးအသး အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်နၢ်ပၢၢ်လိာ်သကိးသးကသ့ဝဲအဂီၢ် ပလိၣ်ဘၣ်စ့ၢ်ကီးယွၤတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပသရၣ်မုၣ် ပပုၢ်ဒ့မုၣ်သရၣ်မုၣ် Deborah King လီၤ. မ့ၢ်ပှၤတဂၤလၢ ဘါသကိးယွၤဒီးပှၤ, ဒီးထံၣ်ဝဲပတၢ်အိၣ်ဖှိၣ်အတၢ်လိၣ်, ထံၣ်ဝဲပဝဲပှၤမၤတၢ်သးခုကစီၣ်တဖၣ်အတၢ်လိၣ်, ထီဘိန့ၣ်မ့ၢ်ပှၤတဂၤလၢ ဆီၣ်ထွဲမၤစၢၤ တၢ်လၢအလိၣ်ဒီးပှၤသ့ၣ်တဖၣ်အဃိဒီး ဆၢဂ့ၤဆၢဝါဘၣ်စ့ၢ်ကီးအီၤဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ဖိလံၤလၢဘၣ်ထွဲဒီးအီၤမ့ၢ်ဂ့ၤ, တံၤသကိးလၢမၤသကိးတၢ်ဒီးအီၤကိးဂၤဒဲးမ့ၢ်ဂ့ၤ, ကဘၣ်ဆိၣ်ဂ့ၤဆိၣ်ဝါလၢယွၤ မူဒီးမၤလၤကပီၤဘၣ်ဒံးကစၢ်ယွၤဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤပူၤ အိၣ်စ့ၢ်ကီးဒီးတၢ်ဖံးတၢ်မၤလၢအမ့ၢ်ဝဲဒၣ်တၢ်ဆါတၢ်ပှ့ၤအကျါတဖျၢၣ် အဃိဒီးပဆၢဂ့ၤဆၢဝါဘၣ်စ့ၢ်ကီးအီၤလၢ ကဖံးဘၣ်တၢ်ဖံးတၢ်မၤတဖၣ်ကကဲထီၣ်လိၣ်ထီၣ်ဝဲကဘၣ်ဆိၣ်ဂ့ၤဆိၣ်ဝါ, ဒီးတဘျီဃီမ့ၢ်ပှၤတဂၤလၢအိၣ်ဘၣ်လၢဟ့ၣ်တၢ် ဒီးမၤလၤကပီၤဘၣ်ကစၢ်သးဘိယွၤအသိး, ဒ်ကစၢ်ယွၤအကလုၢ်ကထါစံးဝဲဒၣ်, သုမ့ၢ်မၤဘၣ်ပှၤအဆံးလၢသုဒီပှဲၤအကျါဒီးမ့ၢ်သုမၤဘၣ်ယၤအသိးန့ၣ်ဒီး, မ့ၢ်ပှၤတဂၤလၢအိၣ်လၢဟ့ၣ်တၢ်အလီၢ်, ဒီးကဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးကလဲၤခီဖျိဘၣ်မုၢ်နံၤမုၢ်သီဆူညါစ့ၢ်ကီးန့ၣ်ဒီး ကစၢ်ယွၤကစိာ်ဆှၢခီဖျိအီၤ, ဆိၣ်ဂ့ၤဆိၣ်ဝါဒံးအီၤဒီး ကစၢ်ယွၤကသူဒံးအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်စီဆှံသးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတၢ်အိၣ်ဖှိၣ်တဖုအံၤဒ်ပအိၣ်ဒီးပတၢ်တိာ်လၢ 25 သီ တၢ်မၤလၤကပီၤကစၢ်ခရံာ်တၢ်ပျဲၢ်ဆၢက့ၤအသိး, ပဃ့ဆိစ့ၢ်ကီးလၢကစၢ်သးဘိယွၤ ကဟ့ၣ်ဒံးပှၤတၢ်ခွဲးတၢ်ယာ် လၢတၢ်မၤလၤကပီၤ ကစၢ်ခရံာ်တၢ်ပျဲၢ်ဆၢက့ၤတဘျီညါအံၤ ပကဒိးန့ၢ်ဘၣ် တၢ်ခွဲးတၢ်ယာ်လၢလၢပှဲၤပှဲၤ, ဒီးပတၢ်ရဲၣ်တၢ်ကျဲၤတဖၣ်လၢတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ တၢ်ရ့မုာ်သကိးသးမ့ၢ်ဂ့ၤ, ကစၢ်ယွၤအကလုၢ်ကထါလၢပကနၢ်ဟူဘၣ်သ့ၣ်တဖၣ်မ့ၢ်ဂ့ၤ, ကဟဲစိာ်န့ၢ်ပှၤတၢ်သူၣ်မံသးမုာ်တၢ်သူၣ်ခုသးခု, ကဟဲစိာ်န့ၢ်ပှၤသးအတၢ်ဂံၢ်တၢ်ဘါအဂီၢ်န့ၣ်ဒီး ပဃ့ဆိစ့ၢ်ကီးလၢကစၢ်ကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ်လၢပတၢ်ရဲၣ်တၢ်ကျဲၤ မုၢ်နံၤမုၢ်သီလၢပတိာ်ပာ်အီၤတဖၣ်န့ၣ်ဒီး ကကဲထီၣ်လိၣ်ထီၣ်ဝဲ ကဘၣ်ဘျိးဘၣ်ဒါဘၣ်လီၢ်ဘၣ်စးဝဲကသ့န့ၣ် ပလိၣ်စ့ၢ်ကီးဒံးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်စီဆှံသးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပပုၢ်ဒ့ခွါ သရၣ်ဟ့ၣ်သါ ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်လီၤ. အဝဲစ့ၢ်ကီးန့ၣ် မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢဟ့ၣ်လီၤတ့ၢ်လံအသး လၢတၢ်သးခုကစီၣ်တၢ်ဖံးတၢ်မၤ ဒီးလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်အဃိဒီး ကစၢ်ယွၤကသူအီၤ, ကစၢ်ယွၤကဆိၣ်ဂ့ၤအီၤ ဒီးကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဃုာ်ဒီး အမါသးဘိလၢဘၣ်ထွဲဒီးအီၤစ့ၢ်ကီး လဲၤကတြဲၤကတြဲၤ မူသကိးမၤသကိးတၢ်သးခုကစီၣ်တၢ်ဖံးတၢ်မၤ, ဒီးပထံၣ်ဘၣ်ဒီးပသးမုာ်ပသးမံဒိၣ်မးလီၤ. ပနာ်သပှၢ်ကတၢၢ်စ့ၢ်ကီးလၢ အမါသးဘိနီၢ်ကစၢ်ဒၣ်ဝဲခဲအံၤန့ၣ် အိၣ်ဒီးဟုၣ်ဒီးသးအဃိဒီး တုၤလၢမုၢ်လါဘၣ်ဒၣ်လဲာ် ကစၢ်ယွၤကဆိၣ်ဂ့ၤအီၤ, ဒီးကထံၣ်ဘၣ်ကဒီးဖိအမဲာ်ပှဲၤဒီးက့ၢ်ဂီၤလၢပှဲၤအိၣ်ဆူၣ်အိၣ်ချ့, မိၢ်မ့ၢ်ဂ့ၤ ဖိမ့ၢ်ဂ့ၤ, ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ကအိၣ်ဆူၣ်အိၣ်ချ့အဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤလီၤ. ဖိမုၣ်ဖိလၢကစၢ်ယွၤစိာ်ဒီးဟံးန့ၢ်သါအီၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကဒိၣ်လၢနီၢ်ခိနီၢ်သး ဒိၣ်ထီၣ်ဒ်တၢ်ဘၣ်ယွၤအသိးဒီး ပှၤကညီအသးကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပခးတၢ် ပတီၢ်ဘျီအတၢ်လဲၤတနံၤညါအံၤလီၤ. ယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပတီၢ်ဘျီကၠိအံၤမူဒီးလဲၤဒံးတၢ်အသိးန့ၣ် ဆိၣ်ဂ့ၤက့ၤတီၢ်ဘျီကၠိဖိကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးတၢ်မၤလိလၢအဝဲသ့ၣ်တဖၣ် ဒိးန့ၢ်ဘၣ်ဝဲတနံၤဘၣ်တနံၤစ့ၢ်ကီးန့ၣ်ဒီး ကမ့ၢ်ပှၤသ့ၣ်တဖၣ်လၢ ဒိးန့ၢ်ဘၣ်စ့ၢ်ကီး တၢ်ကူၣ်ဘၣ်ကူၣ်သ့လၢနီၢ်ခိနီၢ်သး ဒီးကဒိၣ်ထီၣ်ဝဲဒၣ်လၢကျဲကိးကပၤဒဲး မုၢ်တနံၤကကဲထီၣ်စ့ၢ်ကီးပှၤခိၣ်ပှၤနၢ်ပှၤလုၢ်ဒိၣ်ပှ့ၤဒိၣ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပသရၣ်မုၣ်သ့ၣ်တဖၣ်လၢဟ့ၣ်လီၤအသး ဒ့မုၣ်ဒါ ဒီးအဖိမုၣ်ဖိခံဂၤ ကစၢ်ယွၤဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. အဝဲစ့ၢ်ကီးအိၣ်စ့ၢ်ကီးဒီးလ့ဘဲနၢ်တၢ်ဆူးတၢ်ဆါ ကီးတၢ်ဆါလၢမၤတံာ်တာ်အီၤလီၤ. ဘၣ်ဆၣ်ဒီးပသ့ၣ်ညါလၢမ့ၢ်ပှၤတဂၤလၢဂဲၤလိာ် လၢတၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး တၢ်လီၤဖျဲၣ်လီၤဟိန့ၣ်န့ၣ်ဒီး တပျဲဝဲဘၣ်, တပျဲတၢ်လီၤဖျဲၣ်လီၤဟိလၢ တၢ်သးခုကစီၣ်တၢ်ဖံးတၢ်မၤအပူၤဘၣ်, မၤဝဲအဂ့ၤကတၢၢ်အသိး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဃုာ်ဒီးဖိမုၣ်ဖိခံဂၤကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လိၤတၢ်အဲၣ်ယွၤပျံၤယွၤ ဘၣ်ပာ်ဒိၣ်ယွၤလၢတၢ်အိၣ်မူကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤလီၤ. ဒ်န့ၣ်အသိး ပသရၣ်မုၣ်ကဲဖီနီၢ်ကစၢ်ဒၣ်ဝဲဒ်မ့ၢ်ကၠိခိၣ်တဂၤအသိး ဃုာ်ဒီးဖိမုၣ်ဖိခွါခံဂၤလၢကစၢ်ယွၤစိာ်ဒီးဟံးန့ၢ်သါအီၤ ကစၢ်ကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မူဒီးမၤလၤကပီၤဘၣ်ဒံးကစၢ်ယွၤဒီးကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤကျဲးစၢး တၢ်အုၣ်သးအဂ့ၤကတၢၢ်ကသ့အီၤန့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ. ပပုၢ်ဒ့မုၣ်သရၣ်မုၣ်ထံဆၢဃုာ်ဒီးဖိမုၣ်ဖိခွါခံဂၤလၢကစၢ်ယွၤစိာ်ဒီးဟံးန့ၢ်သါအီၤလီၤ. ကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ဒီးကမ့ၢ်ဖိတဂၤလၢ မၤယွၤအတၢ်ဖံးတၢ်မၤအိၣ်ဒီးတၢ်ဟ့ၣ်လီၤသးပာ်စီဆှံသး သူၣ်ဆူၣ်သးဂဲၤ ဂဲၤလိာ်ဝဲလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ဒီးတဘျီဃီန့ၣ်ဒီး ကစၢ်ယွၤဃုထၢအီၤ ဒုးမၤအတၢ်သးခုကစီၣ်တၢ်ဖံးတၢ်မၤအခါန့ၣ် အဝဲကမၤဝဲအဂ့ၤကတၢၢ်လီၤ. တၢ်လၢယွၤအတၢ်ဖံးတၢ်မၤန့ၣ်န့ၣ်ဒီး ဖဲကစၢ်ယွၤဒုးမၤပှၤအခါန့ၣ်ဒီး ပမၤအီၤသ့လီၤ. တုၤလၢကစၢ်ယွၤတဒုးမၤလၢၤပှၤဘျီန့ၣ်န့ၣ်ဒီး ပဃ့မၤနာ်သက့န့ၣ်န့ၣ်ဒီး ပတမၤဘၣ်ဘၣ်. အဃိဒီးပကဆၢဂ့ၤဆၢဝါဘၣ်စ့ၢ်ကီး ပပုၢ်ဒ့မုၣ်သရၣ်မုၣ်ထံဆၢနီၢ်ကစၢ်ဒၣ်ဝဲ ဒ်ဟ့ၣ်လီၤတ့ၢ်လံအသး လၢတီၢ်ဘျီအတၢ်လဲၤ အဂီၢ်န့ၣ်ဒီး ကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု ဃုာ်ဒီးဖိမုၣ်ဖိခွါလၢကစၢ်ယွၤစိာ်ဒီးဟံးန့ၢ်သါခံဂၤ ဃုာ်ဒီးအဝၤသးဘိလၢတၢ်ဖံးတၢ်မၤလၢ ကီၢ်ဆၢစ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပပုၢ်ဒ့မုၣ် သရၣ်မုၣ် မုၢ်စ့ဖီနီၢ်ကစၢ်ဒၣ်ဝဲလီၤ. အဝဲဒ်မ့ၢ်ပှၤသဘျ့တဂၤလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်မ့ၢ်ပှၤသဘျ့ပှၤသးစၢ်တဂၤအသိးန့ၣ်န့ၣ်ဒီး ကစၢ်ယွၤဧၢ, ပဃ့ကညးနၤသပှၢ်ပှၢ်, မ့ၢ်ဂ့ၤမ့ၢ်ကြၢးမ့ၢ်ဘၣ်လၢအဝဲကဘၣ် ဆီဟံၣ်ဆီဃီဒၣ်လဲာ်န့ၣ် ကစၢ်ယွၤကဒုးထံၣ်န့ၢ်က့ၤအီၤ, ကစၢ်ယွၤကဃုထၢန့ၢ်အီၤသးသမူအတံၤသကိး လၢအဂ့ၤဒီးအကြၢးကတၢၢ် လၢသးသမူတၢ်လဲၤပူၤ. ဘၣ်မနုၤန့ၣ်ဒီး ဒ်မ့ၢ်ပှၤသးစၢ်ပှၤသဘျ့တဂၤအသိးန့ၣ်ဒီး ကလိၣ်ဘၣ်စ့ၢ်ကီးအသးသမူအတံၤသကိးလီၤ. အဃိန့ၣ်ဒီး ဒ်အဝဲဃ့တ့ၢ်ဝဲလၢကစၢ်ယွၤမ့ၢ်ဘၣ်အသး, ဒီးကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်သတးဒီး ပဆၢဂ့ၤဆၢဝါထွဲစ့ၢ်ကီး အတၢ်ထုကဖၣ်အခံ, လၢကစၢ်ယွၤကဃုထၢကတဲာ်ကတီၤန့ၢ်အီၤသးသမူအတံၤသကိးလၢအဂ့ၤဒီးအကြၢးကတၢၢ်, ဒီးကဒိးတ့ဒိးဖျီဘၣ်အသးဃံဃံလၤလၤ လၢယွၤဒီးပှၤကညီအမဲာ်ညါအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပခးတၢ်အတၢ်လဲၤလီၤ. ပသ့ၣ်ညါစ့ၢ်ကီးလၢ ခရံာ်ဖိတၢ်ကူၣ်ဘၣ်ကူၣ်သ့ ဖိသၣ်လၢအမၤလိဘၣ်တၢ်သ့ၣ်တဖၣ်စ့ၢ်ကီးန့ၣ်ဒီး ပသ့ၣ်ညါလၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ဖိသၣ်သ့ၣ်တဖၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢကမၤလိမၤဒိးဘၣ်တၢ်အသိး, ပသရၣ်မုၣ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသး လၢတၢ်မၤသကိးတၢ်, ဒ်န့ၣ်အသိးပသရၣ်မုၣ် Esther စ့ၢ်ကီးလီၤ. လၢတၢ်မၤသကိးတၢ်ဃုာ်ဒီးပသရၣ်မုၣ်အဂုၤအဂၤသ့ၣ်တဖၣ် လၢတၢ်ဟ့ၣ်လီၤသးန့ၣ်ဒီး ကစၢ်ယွၤကကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ မူသကိးလဲၤသကိးထွဲဘၣ်ထွဲဘၣ်လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤ တၢ်ဒိၣ်ထီၣ်ထီထီၣ်အဂ့ၢ်န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံယွၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် အမူဖိအမိၢ်လီၤ. လၢဟံၣ်လၢဃီန့ၣ်န့ၣ်ဒီး ဘၣ်အံးထွဲကွၢ်ထွဲက့ၤကယာ်က့ၤဖိမုၣ်ဖိခွါခံဂၤ, ဖိမုၣ်ဖိခွါခံဂၤအတၢ်ဒိၣ်ထီၣ်စ့ၢ်ကီးန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ကဒိၣ်ထီၣ်လၢနီၢ်ခိနီၢ်သးဒိၣ်ထီၣ်ဒ်တၢ်ဘၣ်ယွၤသးဒီးပှၤကညီအသး, ဒီးတဘျီဃီန့ၣ် ဖိမုၣ်ဖိခွါခံဂၤကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကဘၣ်ဆိၣ်ဂ့ၤဆိၣ်ဝါလၢယွၤ, ဃုာ်ဒီးမိၢ်လၢအံးထွဲကွၢ်ထွဲက့ၤကယာ်က့ၤအီၤန့ၣ်တက့ၢ်. ပာ်အီၤဒ်လၢတၢ်သးခုကစီၣ်တၢ်ဖံးတၢ်မၤအပူၤဘၣ်လဲၤဘၣ်က့ၤအဃိဒီး ဆၢဂ့ၤဆၢဝါဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိတဖၣ် ကအိၣ်ဒီးတၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သကိးသး တၢ်လဲၤလၢညါလိာ်သးတဂၤဘၣ်တဂၤန့ၣ်တက့ၢ်. ဒ်န့ၣ်အသိးလီၤ ပသ့ၣ်နီၣ်လီၤဆီဒၣ်တၢ်ဒ် လူၢ်သီဖီဒ့တၢ်မၤလီၢ် တၢ်သးခုကစီၣ်တၢ်ဖံးတၢ်မၤ တမံၤအံၤန့ၣ်န့ၣ်ဒီး မ့ၢ်ဝဲဒၣ် နီၢ်မၤသးအတၢ်မၤ မ့ၢ်ဒၣ် တၢ်သးခုကစီၣ်အတၢ်ဖံးတၢ်မၤလီၤ. ဘၣ်မနုၤန့ၣ်န့ၣ် ဖိလံၤသ့ၣ်တဖၣ်လၢဟ့ၣ်လီၤတ့ၢ်လံအသး လၢတၢ်ဖီအီၣ်တ့ၤအီၣ် တၢ်ရဲၣ်တၢ်ကျဲၤတဘျီဘၣ်တဘျီမ့ၢ်ဂ့ၤ, ဒီးဒ်န့ၣ်အသိးထံဖိကီၢ်ဖိလၢဟဲအိၣ်တမှံၤ လၢပ ကၠိကရၢၢ်မ့ၢ်ဂ့ၤ အဝဲသ့ၣ်တဖၣ်ဘၣ်ဖီအီၣ်တ့ၤအီၣ်ဘၣ်သံဘၣ်ကျဲၤတၢ်လီၤ. အဃိဒီးပသ့ၣ်နီၣ်လီၤဆီဒၣ်တၢ် ပနီၢ်အဲၣ်ခုၣ်မူနီၢ်ကစၢ်ဒၣ်ဝဲ တၢ်ဂံၢ်တၢ်ဘါတၢ်အိၣ်ဆူၣ်ချ့တလၢဒီးဘၣ် အိၣ်ဒီးနီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤ ဒီးဘၣ်လဲၤဒုးနဲၣ်အသးတဘျီဘၣ်တဘျီ ဘၣ်လဲၤဒုးနဲၣ်အသးလၢဝ့ၢ်တကူၣ်လၢကသံၣ်သရၣ်လီၤ. အဃိဒီးပဃ့ကညးလၢကစၢ် နီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ခီဖျိလၢကစၢ်သးဘိယွၤအတၢ်ဆိၣ်ဂ့ၤ အဃိန့ၣ်န့ၣ်ဒီး အဝဲကဒိးန့ၢ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးမၤယွၤအတၢ်ဖံးတၢ်မၤအိၣ်ဒီးတၢ်ဟ့ၣ်လီၤသး တၢ်မၤန့ၣ်တမ့ၢ်တမံၤဘၣ် တၢ်မၤန့ၣ်မ့ၢ်ဒၣ်တၢ်အိၣ်ဖှိၣ်တၢ်ဖံးတၢ်မၤအဃိန့ၣ်ဒီး တၢ်မၤအါကလုာ်အါမံၤကစီဒီလီၤ. အဃိဒီး ဆၢဂ့ၤဆၢဝါဘၣ်စ့ၢ်ကီးလၢကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မူဒီးမၤလၤကပီၤဘၣ်ဒံးကစၢ်ယွၤဒီး မၤဘၣ်ဒံးကစၢ်သးဘိယွၤတၢ်သးခုကစီၣ်တၢ်ဖံးတၢ်မၤအါန့ၢ်အလီၢ် ဒီးဟ့ၣ်လီၤပာ်စီဆှံအသးဒီး ကဲထီၣ်စ့ၢ်ကီးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ် လၢ ပှၤအါဂၤအဂီၢ်ကသ့န့ၣ် မၤစၢၤန့ၣ်တက့ၢ်. ပညါမဲာ်ယဲၢ်နီၢ်ကစၢ်ဒၣ်ဝဲစ့ၢ်ကီးလီၤ. ပသ့ၣ်ညါစ့ၢ်ကီးလၢကစၢ်ယွၤဆိၣ်ဂ့ၤအီၤ အဃိန့ၣ်န့ၣ်ဒီး မ့ၢ်ထီၣ်ဘၣ်တၢ်ဆါဟံၣ်ဘၣ်ဆၣ်သနာ်က့ဒီးကစၢ်ယွၤအဘျုးအဖှိၣ်အဃိဒီး ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမူသကိးလဲၤသကိးထွဲဘၣ်ထွဲဘၣ်လၢနဘီနမုၢ်တၢ်သးခုကစီၣ် တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်ကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ဖိလံၤလၢမၤသကိးတၢ်ဒီးလၢတၢ်ဖီအီၣ်တ့ၤအီၣ်ကိးဂၤဒဲး ပတကိးထီၣ်ယၢၤထီၣ်လၢအမံၤဘၣ် ကဘၣ်ဆိၣ်ဂ့ၤဆိၣ်ဝါလၢယွၤ ကအိၣ်ဆူၣ်အိၣ်ချ့ မၤနီၢ်မၤသးအတၢ်မၤဒီးနီၢ်မၤရံအသးကမူလၢအပူၤ ဒီးကသးခုမၤဝဲအဂ့ၤကတၢၢ် ဒီးအိၣ်ဆူၣ်အိၣ်ချ့ကိးဂၤဒဲးကသ့န့ၣ် မၤစၢၤန့ၣ်တက့ၢ်. ဆိၣ်ဂ့ၤက့ၤဖိလံၤလၢ ဟဲအိၣ်တမှံၤလၢ ဆီဒံၣ်သီကၠိကရၢၢ်သ့ၣ်တဖၣ်ကိးဂၤဒဲး စးထီၣ်လၢမိၢ်ပၢ်ဖံဖု မိၢ်ပၢ်ဖံဖုသူၣ်ဘီၣ်သးစၢ် ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး ကမၤသကိးတၢ် လၢတၢ်ဘၣ်ထွဲသကိးသးတဂၤဒီးတဂၤ ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးကသ့ဝဲအဂီၢ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤလၢဘၣ်သုးလီၢ်သုးကျဲသ့ၣ်တဖၣ်န့ၣ် အါပူၤအါတီၤကစီဒီလီၤ. တနီၤနီၤဒ်န့ၣ်န့ၣ် ဟဲအိၣ်လၢကၠိကရၢၢ်လီၤ. တနီၤနီၤဒ်န့ၣ် အိၣ်ဝဲဒၣ်လၢပကူ တနီၤနီၤန့ၣ်ဒီး အိၣ်ဝဲဒၣ်လၢဟံၣ်တဖျၢၣ်ဘၣ်တဖျၢၣ် ပှၤလၢသ့ၣ်ညါဝဲ တနီၤန့ၣ်အိၣ်လၢဖၠူ ဒီးတၢ်လီၢ်အါပူၤအါတီၤကစီဒီလီၤ. ထံဖိကီၢ်ဖိတနီၤန့ၣ် ဘၣ်လဲၤဃ့ၢ်ထီၣ်လၢယိၤကီၢ် လၢကီၢ်ဆၢတၢ်လီၢ်အါပူၤအါတီၤ ပကိးထီၣ်ယၢၤထီၣ်တလၢၤဘၣ်. အဃိဒီးဆၢဂ့ၤဆၢဝါက့ၤ ထံဖိကီၢ်ဖိ ကမျၢၢ်လၢဘၣ်သုးလီၢ်သုးကျဲသ့ၣ်တဖၣ်စ့ၢ်ကီး ကစၢ်ဧၢ, အံးက့ၤကွၢ်က့ၤ ကဟုကယာ်က့ၤ လုၢ်အီၣ်လုၢ်အီ ကဟုကယာ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဟံၣ်ဖိဃီဖိဒူၣ်ဖိထၢဖိ တၢ်ကရၢကရိလၢဘၣ်တူၢ်လိာ်တၢ်ကိးဂၤဒဲးစ့ၢ်ကီး ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု တဘျီဃီန့ၣ် တၢ်ဘၣ်ထွဲလိာ်သကိးသးန့ၣ်န့ၣ်ဒီး ကမ့ၢ်တၢ်ဘၣ်ထွဲလၢစရီ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သကိးသးကသ့န့ၣ် မၤစၢၤန့ၣ်တက့ၢ်. ပပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပသရၣ်ဒိၣ်စိနီၢ်ကစၢ်ဒၣ်ဝဲ ပသ့ၣ်ညါလၢမ့ၢ်ပၢ် မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ, မ့ၢ်ပှၤကွဲးလံာ်စဲးနီၣ်တဂၤ လၢဟ့ၣ်လီၤတ့ၢ်လံအသး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ခီဖျိတၢ်ကွဲးလံာ်ကွဲးလဲၢ် ခီဖျိတၢ်ဟ့ၣ်ခီဟ့ၣ်နီၤယွၤအကလုၢ်ကထါ ဒီးဒ်န့ၣ်အသိး တၢ်သ့တၢ်လၢ်လၢအိၣ်ဒီးအီၤ မၤလၤကပီၤကစၢ်ယွၤအသိး လဲၤတၢ်က့ၤတၢ် လၢကီၢ်တဘ့ၣ်ဘၣ်တဘ့ၣ် လၢတၢ်အိၣ်ဖှိၣ်တဖုဘၣ်တဖု လၢတၢ်မၢလီၤတတီၤဘၣ်တတီၤ ကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်အသိး ပဆၢဂ့ၤဆၢဝါဘၣ်စ့ၢ်ကီးအီၤလၢ ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတဘျီဃီကမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤဒီးကဲထီၣ်ဘၣ်စ့ၢ်ကီးဒ် ပှၤအုၣ်သးအဂ့ၤကတၢၢ်လၢသးသမူတၢ်လဲၤအပူၤဃုာ်ဒီး ပသရၣ်မုၣ်နီၢ်ကစၢ်ဒၣ်ဝဲလၢတၢ်မၤသကိးတၢ်ထွဲဘၣ်ထွဲဘၣ်အပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်ဒ် ပပၢ်သရၣ်ဒိၣ်ဒံးနီၢ်ကစၢ်ဒၣ်ဝဲ အိၣ်ဒီးကလံၤတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးမ့ၢ်ခိၣ်နၢ်တဂၤလၢ အဲၣ်ကွဲးလံာ်ကွဲးလဲၢ် ဒီးထီဘိန့ၣ်ပထံၣ်ဘၣ်အတၢ်ကွဲးဖိသ့ၣ်တဖၣ်ဒီးကဲဘျုးကဲဖှိၣ်စ့ၢ်ကီးလၢပဂီၢ်လီၤ. ဆၢဂ့ၤဆၢဝါဘၣ်စ့ၢ်ကီးအီၤဃုာ်ဒီးပမိၢ်ဖီနီၢ်ကစၢ်ဒၣ်ဝဲ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီးဖိမုၣ်ဖိခွါဟံၣ်ဖိဃီဖိလၢဘၣ်ထွဲဒီးကိးဂၤဒဲးတက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပပၢ်သရၣ်ဒိၣ်ဆၣ်နီၢ်ကစၢ်ဒၣ်ဝဲလီၤ. အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤယံာ်တ့ၢ်မးလံ. ပဃ့ကညးလၢကစၢ်သးဘိယွၤကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒီးကမၤန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သွံၣ်ထံဖံးညၣ်ကလံၤသဝီခဲလၢာ် ကဘၣ်လီၢ်ဘၣ်စးက့ၤဝဲ ဒီးကလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢနလၤနကပီၤကသ့ ဃုာ်ဒီးမိၢ်ကရံနီၢ်ကစၢ်ဒၣ်ဝဲလၢတၢ်မၤသကိးတၢ် လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပပှၤကလုာ်ပပှၤကညီ ပထံဖိကီၢ်ဖိသ့ၣ်တဖၣ်, ဒ်န့ၣ်အသိးပပှၤကလုာ်ပပှၤကညီ ပသုးမုၢ်သုးဘိ ပသုးခိၣ်သုးနၢ် ပပဒိၣ်ပပှၢ်သ့ၣ်တဖၣ်လၢတၢ်ဟ့ၣ်လီၤအသး လၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်လီၤ. ကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးသ့ၣ်တဖၣ်, သုတမ့ၢ်ပှၤသ့ၣ်တဖၣ်လၢပာ်ယၤတဖျၢၣ်လၢအပူၤတဂ့ၤ, သုတမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ဝဲဒၣ်နီၣ်ဂံၢ်အါအဃိတဂ့ၤ, သုတပာ်ဒိၣ်ဝဲဒၣ်တၢ်စုကဝဲၤတဂ့ၤ. မ့မ့ၢ်တခီန့ၣ် တၢ်မၤလၢကူၣ်ထီၣ်ဖးလီၤဆိကမိၣ်ဆိကမးသ့ၣ်တဖၣ်န့ၣ် ယွၤမ့ၢ်တပာ်န့ၢ်န့ၣ်ဒီး တၢ်ဖံးတၢ်မၤတဖၣ်န့ၣ် ကဲထီၣ်လိၣ်ထီၣ်ဝဲတသ့ဘၣ်. အဃိဒီးပဃ့ကညးသပှၢ်ပှၢ်လၢတၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤဆိကမိၣ်ဆိကမးတမံၤဘၣ်တမံၤ တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ဟဲခီဖျိကစၢ်သးဘိယွၤအအိၣ်, ဒီးကစၢ်ယွၤကလဲၤတၢ်ဒီးအဝဲသ့ၣ်တဖၣ်လၢအတၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤတမံၤဘၣ်တမံၤ, ဒီးတၢ်ဖံးတၢ်မၤတမံၤဘၣ်တမံၤလၢကူၣ်ထီၣ်ဖးလီၤဝဲန့ၣ်န့ၣ်ဒီး ကစၢ်ဧၢ, လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး ကဒိးန့ၢ်ဘၣ်ဝဲဒၣ်တၢ်မၤနၢၤ ခီဖျိလၢယွၤအတၢ်ဆိၣ်ဂ့ၤဒီးယွၤအလၤကပီၤ ကဖျါထီၣ်ကသ့န့ၣ် မၤစၢၤန့ၣ်တက့ၢ်. ပၢ်ယွၤဧၢ, ပထံၣ်ဘၣ်လၢမုၢ်မဆါတနံၤအံၤန့ၣ်ဒီး ထံဖိကီၢ်ဖိသ့ၣ်တဖၣ်လၢကီၢ်တဘ့ၣ်ဘၣ်တဘ့ၣ် လၢသုးက့တဘ့ၣ်ဘၣ်တဘ့ၣ်န့ၣ်ဒီး ဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဒုးတၢ်ယၤ, ဘၣ်ကလဲၤခီဖျိတၢ်ဃ့ၢ်မှံဟးဖျိး, ဘၣ်လဲၤခီဖျိတၢ်သၣ်ဝံၤလီၤဒိသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် ဒ်လဲၣ်ဂ့ၤဒ်လဲၣ်န့ၣ်ဒီး ပမ့ၢ်ယွၤအစုတၢ်ဘၣ်တ့ ပမ့ၢ်ယွၤအဖိသ့ၣ်တဖၣ်အဃိန့ၣ်ဒီး ပသုတအိၣ်မံခံမံသပ့ၤတဂ့ၤ, ပကဃုထံၣ်န့ၢ်က့ၤတၢ်အဆၢသ့ၣ်တဖၣ်လၢပတၢ်လဲၤခီဖျိအပူၤ, ဒီးပကဒိးန့ၢ်ဘၣ်က့ၤဝဲဒၣ်တၢ်သူၣ်ခုသးခုတၢ်သူၣ်မံသးမုာ်ကသ့ ဖဲလၢ ပဟဲက့ၤဆူကစၢ်အခီၣ်ထံးမဲာ်ညါ, ဒီးရ့ဒီးကစၢ်သးဘိယွၤအဆၢကတီၢ်န့ၣ်ဒီး ပကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခုသပှၢ်ကတၢၢ်လီၤ. အဃိဒီး ဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီး မုၢ်တနံၤခီဖျိလၢယွၤအတၢ်ဆိၣ်ဂ့ၤ ယွၤအတၢ်ကတဲာ်ကတီၤအဃိန့ၣ်ဒီး ဖိလံၤ ထံဖိကီၢ်ဖိ ယွၤအစုတၢ်ဘၣ်တ့ကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢအၢၣ်လီၤအီလီၤ တူၢ်လိာ်စူၢ်က့ၤနာ်က့ၤကစၢ်ဒီး ဟဲက့ၤက့ၤသကိးဆူကစၢ်အခီၣ်ထံးမဲာ်ညါ, ပှဲၤဒီးတၢ်ပီၢ်ယၢ်လီၤက့ၤသး, ပှဲၤဒီးတၢ်ဆီၣ်လီၤက့ၤသးကသ့န့ၣ် မၤစၢၤန့ၣ်တက့ၢ်. ပပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပခဝ့ၡၢၣ်ခိၣ်နၢ်သ့ၣ်တဖၣ်လၢတၢ်ဟ့ၣ်လီၤသး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤလီၤ. အဃိန့ၣ်ဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤဆိၣ်ဝါဒီးဒုးကူၣ်ဘၣ်ဖးသ့စ့ၢ်ကီး ပခဝ့ၡၢၣ်သ့ၣ်တဖၣ် ခိၣ်နၢ်သ့ၣ်တဖၣ် လၢတၢ်မၤသကိးတၢ်လၢဝဲၤကျိၤတကျိၤဘၣ်တကျိၤ, ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဒီးဒုးကူၣ်ဘၣ်ဖးသ့စ့ၢ်ကီးအဝဲသ့ၣ်တဖၣ် လၢတၢ်ဘၣ်ထွဲဒီးကီၢ်ကိးဘ့ၣ်ဒဲး, ဖိလံၤကိးဂၤဒဲး, ခဝ့ၡၢၣ်ဖိလံၤကိးဂၤဒဲးလၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်စ့ၢ်ကီးန့ၣ်ဒီး တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ဟဲခီဖျိကစၢ်သးဘိယွၤအအိၣ်န့ၣ်တက့ၢ်. တၢ်လဲၤခီဖျိမ့ၢ်ကီမ့ၢ်ခဲဘၣ်ဆၣ်သနာ်က့ဒီး ပနာ်လၢဘီမုၢ်တၢ်သးခုကစီၣ်အံၤတဂုၤလီၤလီၢ်ခံဘၣ်, ကဒိၣ်ထီၣ်လဲၢ်ထီၣ်ဝဲဒီးကဝးက့ၤဟီၣ်ခိၣ်, မုၢ်တနံၤပှၤကိးကလုာ်ပှၤကိးမံၤဒဲး ကတီၤလီၤဒီးချံလီၤက့ၤအခီၣ်လၢကစၢ်အခီၣ်ထံးမဲာ်ညါကသ့န့ၣ် မၤစၢၤန့ၣ်တက့ၢ်. ပၢ်ယွၤဧၢ, ပတၢ်လဲၤခီဖျိသ့ၣ်တဖၣ်အံၤန့ၣ်ဒီး ပသ့ၣ်ညါလၢပလဲၤတ့ၢ်လံဒၣ်လၢကစၢ်ယွၤအဂံၢ်ဘါ ကစၢ်ယွၤစိာ်ဆှၢခီဖျိပှၤအသိးန့ၣ်ဒီး လၢပသိးပကျါအိၣ်စ့ၢ်ကီးဒီး မိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးဒံး ပညါအဲၣ်ထံကီၢ်မိၢ်လီၤ. တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအီၤဘၣ်, ထီဘိန့ၣ်အိၣ်ဒီးသွံၣ်ထီၣ်တၢ်ဆါသ့ၣ်တဖၣ်လၢမၤတံာ်တာ်အီၤ စံးဆၢသွံၣ်ဆၢသ့ၣ်တဖၣ်လီၤ. အဃိဒီးပဃ့ကညးလၢကစၢ်သးဘိယွၤ ကဆိၣ်ဂ့ၤဒံးအီၤ, ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးကလဲၤခီဖျိဘၣ်န့ၣ် မုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤန့ၣ်တက့ၢ်. ပညါဟုမုၢ်မိၢ်အနီၢ်ကစၢ်ဒၣ်ဝဲမ့ၢ်ဂ့ၤ, ပညါဘၣ်အူလၢမိၢ် ပတံၤဘၣ်အူလၢပၢ်သ့ၣ်တဖၣ်လီၤ. ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒီးဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. ဒ်န့ၣ်အသိးလီၤ. ပညါအဲၣ်စ့လးမိၢ်မ့ၢ်ဂ့ၤ, မးမုၢ်မးမဲရံၤသ့ၣ်တဖၣ်လီၤ. မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဖၣ် လၢအဲၣ်ယွၤပျံၤယွၤ, ဒီးမ့ၢ်ပှၤသ့ၣ်တဖၣ်လၢထီဘိန့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်ယွၤအခီၣ်ထံးမဲာ်ညါ ခီဖျိတၢ်ရ့ဒီးယွၤလၢတၢ်ထုကဖၣ်အဃိဒီး ပဆၢဂ့ၤဆၢဝါဘၣ်စ့ၢ်ကီးအီၤ လၢကစၢ်ကဟ့ၣ်ဘၣ်စ့ၢ်ကီးဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဆၣ်ဆၣ်အဖံလၢမုၢ်တံၢ်ပှၢ်တီၤအဆၢကတီၢ်မ့ၢ်ဂ့ၤ, ဖုဖိကစၢၢ်ပၢ်မ့ၢ်ဂ့ၤ, ဒ်န့ၣ်အသိးညါဆၢဖိမိၢ်မ့ၢ်ဂ့ၤ, ညါဒါဖိမ့ၢ်ဂ့ၤ, ကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဒ်န့ၣ်အသိး ပညါအ့ဖြဲၣ်မိၢ်လၢမုၢ်တံၢ်ပှၢ်တီၤအဆၢကတီၢ်လီၤ. မိၢ်ပၢ်သးပှၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၤတၢ်ကပီၤ လၢပဝဲဖိလံၤတဖၣ်အဂီၢ်, မ့ၢ်တၢ်လၤတၢ်ကပီၤလၢတၢ်အိၣ်ဖှိၣ်အဂီၢ်, မ့ၢ်တၢ်လၤတၢ်ကပီၤလၢကစၢ်ယွၤအဂီၢ်လီၤ. အဃိဒီးပဆၢဂ့ၤဆၢဝါဘၣ်စ့ၢ်ကီးအဃုာ်ဒီး ပတံၤသၣ်ရဲၣ်ဝဲပၢ်လၢမုၢ်တံၢ်ပှၢ်တီၤအဆၢကတီၢ်, ကစၢ်ကဆိၣ်ဂ့ၤဆိၣ်ဝါအဃုာ်ဒီးဖိမုၣ်ဖိခွါဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲး, ကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့ မူသကိးလဲၤသကိးထွဲဘၣ်ထွဲဘၣ်ဒီးခါထီၣ်ကဒီး ခါထီၣ်ဘၣ်ဒံးအခီၣ်ဆူနံၣ်သီလါသီ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ် ဒုးအိၣ်ဝဲဒၣ်အါမံၤအါကလုာ်အါမျိုးကစီဒီလီၤ. ပကိးထီၣ်ယၢၤထီၣ်တလၢာ်ဘၣ်. ကစၢ်ယွၤဧၢ, ပှၤလၢတူၢ်ဘၣ်နီၢ်ခိတၢ်ဆူးတၢ်ဆါဒ်အမ့ၢ်ဝဲဒၣ် cancer တၢ်ဆူးတၢ်ဆါ, ပသရၣ်မုၣ်အါမုၢ်လၢ USA သ့ၣ်တဖၣ် ဘၣ်တြီကံၢ်မိၢ် ဒ်န့ၣ်အသိးပသရၣ်မုၣ် အဲၣ်မူဖီ လၢရွှ့ၣ်ကၠ့ၣ် ဘၣ်တြီကံၢ်မိၢ်, ဒီးဒ်န့ၣ်အသိးသရၣ် number စ့ၢ်ကီး အဝဲစ့ၢ်ကီးန့ၣ်ဒီး ဘၣ်တြီကံၢ်မိၢ်, ဒီးဘၣ်ကွၢ်ဆၢၣ်မဲာ်စ့ၢ်ကီး ဒီးတၢ်ဆူးတၢ်ဆါ ဒီးဘၣ်ထီၣ်ဒၣ်လဲာ်တၢ်ဆါဟံၣ်လီၤ. ကစၢ်ယွၤအဘျုးဖှိၣ်အဃိဒီး စံးလီၤဘၣ်တၢ်ဆါဟံၣ်ဂ့ၤဘၣ်အသိးန့ၣ် ဆၢဂ့ၤဆၢဝါဘၣ်စ့ၢ်ကီး ပှၤအိၣ်ဒံးဝဲဒၣ်အါမး လၢဘၣ်တြီကံၢ်မိၢ် ဒီးကစၢ်ယွၤအဘျုးဖှိၣ်အဃိန့ၣ်ဒီး တနီၤန့ၣ်ဒီး ဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခိၣ်ဆူၣ်ထီၣ် ဒီးအိၣ်ဒီးတၢ်ဂံၢ်တၢ်ဘါ တၢ်မဲာ်မုာ်နါဆၢ တၢ်သူၣ်ခုသးခုအါမးအသိးန့ၣ်ဒီး ပှၤလၢဘၣ်တူၢ်တၢ်ဆူးတၢ်ဆါတမံၤအံၤန့ၣ်န့ၣ် သုတဆိကမိၣ်ဆံးလီၤအသးတဂ့ၤ, သုတဆိကမိၣ်လၢယဘျါတသ့တဂ့ၤ, ကစၢ်ယွၤမၤသ့, ကစၢ်ယွၤမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, ဒီးပှၤအါဂၤ ဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သ့အသိးန့ၣ်ဒီး ပှၤလၢဘၣ်လဲၤခီဖျိတၢ်ဆူးတၢ်ဆါတမံၤအံၤစ့ၢ်ကီးန့ၣ်ဒီး ခီဖျိလၢယွၤအတၢ်ဆိၣ်ယွၤအဘျုးအဖှိၣ်အဃိန့ၣ်ဒီး ကဒိးန့ၢ်ဘၣ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် မၤစၢၤန့ၣ်တက့ၢ်. သ့ၣ်နီၣ်လီၤဆီဒၣ်တၢ် အနီၣ်ဘဲဖီနီၢ်ကစၢ်ဒၣ်ဝဲ ကလံၤတၢ်ဆါလၢဒိးန့ၢ်ဘၣ်ဝဲစ့ၢ်ကီးန့ၣ်ဒီး ထီဘိန့ၣ် အဝဲမုၢ်လၢ်ဝဲလၢပကလဲၤအိၣ်သကိးအီၤလီၤ. ဆၢဂ့ၤဆၢဝါဘၣ်စ့ၢ်ကီးလၢကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ, ဒီးဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ, ဒီးကမ့ၢ်ပှၤတဂၤလၢစံးဘျုးစံးထီၣ်ပတြၢၤကစၢ်မူ ဒီးလဲၤခီဖျိမုၢ်နံၤမုၢ်သီဆူညါပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ကသ့န့ၣ် မၤစၢၤန့ၣ်တက့ၢ်. ပၢ်စီဆှံသးဘိယွၤ ဆိၣ်ဂ့ၤက့ၤ ပှၤကိးဂၤဒဲးလၢပာ်ဖှိၣ်ထီၣ်သကိးသး လၢတၢ်လုၢ်လီၢ်စီဆှံလီၢ်မ့ၢ်ဂ့ၤ, ဒ်န့ၣ်အသိးလၢတၢ်လီၢ်အါပူၤအါတီၤ, တနီၤကမ့ၢ်လၢဟံၣ် တနီၤန့ၣ်ကမ့ၢ်လၢသရိာ် တၢ်လီၢ်အါပူၤအါတီၤသ့ၣ်တဖၣ် ပဆၢဂ့ၤဆၢဝါက့ၤ ပှၤလၢသုးဘူးသးလၢကစၢ်ယွၤအခီၣ်ထံးမဲာ်ညါ ရ့လိာ်သကိးသးဒီးကစၢ်သးဘိယွၤကိးဂၤဒဲး ကဒိးန့ၢ်ဘၣ်တၢ်အိၣ်ဆူၣ်အိၣ်ချ့, ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု, ကဘၣ်ဆိၣ်ဂ့ၤဆိၣ်ဝါထုးထီၣ်လၢနီၢ်ခိနီၢ်သးကိးဂၤဒဲးကသ့န့ၣ် ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပဆၢဂ့ၤဆၢဝါလိာ်သကိးသးလၢကစၢ်ယ့ၣ်ၡူးခရံာ်အမံၤလီၤ. တနံၤအံၤအတၢ်အိၣ်မူလၢပကလဲၤခီဖျိအီၤစ့ၢ်ကီး ပဒိၣ်ပၢဒိၣ်အးလီၤက့ၤပနီၢ်ခိနီၢ်သး ပတၢ်ဆၢကတီၢ်ခဲလၢာ်လၢကစၢ်အစုပူၤန့ၣ်လီၤ. လဲၤဃုာ်တၢ်ဒီးပှၤ ပၢပှၤဆှၢပှၤဆိၣ်ဂ့ၤက့ၤပှၤတက့ၢ်. လၢခရံာ်ကစၢ်မံၤအဃိ ပဃ့ကညးနၤလီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးန့ၢ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသး ခုချ့ထီၣ်မဲာ်, လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, ပမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပဒိၣ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ် လၢဟဲဒီးဟံးန့ၢ်ပှၤကညီ, ဒီးဟဲဒီးပှ့ၤက့ၤပှၤ, ဒုးလၢဒုးပှဲၤပှၤ, ခီဖျိခရံာ် လၢတၢ်စိတၢ်ကမီၤလၢအိၣ်ဒီးအီၤလၢ မၤနၢၤဟီၣ်ခိၣ်သ့, ဒီးဒုးလၢဒုးပှဲၤပှၤဒ်ပှၤမူခိၣ်ဖိတဂၤအံၤ, တနံၤညါအံၤ ပအိၣ်ဘၣ်လၢအဝဲဒၣ်အပူၤ, ဒီးတနံၤညါအံၤ ပဘါထုကဖၣ်ဘၣ်လၢအဝဲဒၣ်အပူၤ, တနံၤညါအံၤ ကစၢ်ယွၤကတိၤတၢ်ဒီးပှၤခီဖျိလၢအကလုၢ်ကထါ လၢပအိၣ်ဘၣ်လၢအပူၤအံၤန့ၣ်, ကဒုးလၢဒုးပှဲၤဃုာ်ပဝဲသ့ၣ်တဖၣ်စ့ၢ်ကီး လၢတၢ်ထုကဖၣ်သ့ၣ်တဖၣ်, ကမ့ၢ်တၢ်လၢမၤဘျါက့ၤပှၤဘၣ်ဆူးဘၣ်ဆါ, တၢ်ဆၢဂ့ၤဆၢဝါသ့ၣ်တဖၣ် ကမ့ၢ်တၢ်လၢအဒုးလၢထီၣ်ပှဲၤထီၣ်တၢ် အဒိၣ်ကတၢၢ် ပအိၣ်လၢကစၢ်အပူၤ, ဒီးမၤနၢၤတၢ်အသိးကစၢ်ကအိၣ်လၢပပူၤ, ဒီးပကလဲၤတၢ် ဆိၣ်ဂ့ၤဒူၣ်ဖိထၢဖိကိးဒူၣ်ဒဲး လၢအိၣ်လၢသရိာ်စိမိၤပူၤ လၢတီခိၣ်ရိၣ်မဲပှၤလၢတၢ်ဘူၣ်တၢ်ဘါ, ဃုာ်ဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်လၢ Zoom meeting ပူၤ, Facebook live stream, YouTube ဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ဒူၣ်ဖိထၢဖိလၢချုးန့ၢ်တၢ်စံးဘျုး အဒိၣ်ကတၢၢ် တနံၤညါအံၤပိာ်မုၣ်ကရၢသ့ၣ်တဖၣ်လၢအအိၣ်ဒီး တၢ်ရဲၣ်တၢ်ကျဲၤလၢမ့ၢ်ဒၣ်တၢ်ထုကဖၣ် ဒီးတၢ်ရ့လိာ်သး ဃုာ်ဒီးပပုၢ်ခံဂၤလၢမုၢ်သၢနံၤကဒိးတ့ဒိးဖျီအသးစ့ၢ်ကီး, ယွၤတၢ်လၢတၢ်ပှဲၤပၢၤက့ၤပှၤကလုာ်ဒီးပထံပကီၢ် တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤ တၢ်အံၤဆၢဂ့ၤဆၢဝါလိာ်သးလၢပရ့း Merry Christmas to you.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  May God bless you all. May God bless you forever. May God bless you all. Merry Christmas to you all. Thank you.